ပတၢ်လၢပမံၤ, မုၢ်ခိၣ်ကဒုးပကထံၣ်န့ၢ်လၢပဟံၣ်မူပူၤ. ပထံမုၢ်ဂီၤတၢ်ကပီၤ, သ့ၣ်နီၣ်ထီၣ်ပှၤလၢအံးကွၢ်ပသကိးနၤ, ကိးမုၢ်နံၤကိးမုၢ်နၤ, ထီဘိလၢပကပၤ, သးဝံၣ်ထီၣ်ဟီၣ်လ့ယၤ, ယွၤမ့ၢ်တကွၢ်လီၤဝဲပှၤ, ယွၤမ့ၢ်တလဲၤတၢ်နီၤဖးကိးနံၤ, တၢ်အမုာ်တအိၣ်လၢဟံၣ်မူအပူၤ, ကပှဲၤဒီးတၢ်ကီခဲ, စးထီၣ်ခဲအံၤလၢပဟံၣ်အပူၤ, ဖဲစးယွၤကမ့ၢ်ဝဲပဟံၣ်ခိၣ်, တဂၤဒီးတဂၤသူၣ်ထီၣ်က့ၤတၢ်အဲၣ်လၢအတီ ဖဲယွၤဟဲလီၤပတၢ်လၢပသး, ဖဲယွၤဟဲလီၤပတၢ်လၢပဟံၣ်, မုၢ်ခိၣ်ကဒုးပကထံၣ်န့ၢ်လၢပဟံၣ်မူပူၤ. စးထီၣ်ခဲအံၤလၢပဟံၣ်အပူၤ, ဖဲစးယွၤကမ့ၢ်ဝဲပဟံၣ်ခိၣ်, တဂၤဒီးတဂၤသူၣ်ထီၣ်က့ၤတၢ်အဲၣ်လၢအတီ ဖဲယွၤဟဲလီၤပတၢ်လၢပသး, ဖဲယွၤဟဲလီၤပတၢ်လၢပဟံၣ်, မုၢ်ခိၣ်ကဒုးပကထံၣ်န့ၢ်လၢပဟံၣ်မူပူၤ, မုၢ်ခိၣ်ကဒုးပကထံၣ်န့ၢ်လၢပဟံၣ်မူပူၤ. စံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤလီၤ. တဂီၤညါအံၤ ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢကစၢ်ယွၤကတဲာ်ကတီၤန့ၢ်ပှၤ လၢဂီၤထၢၣ်သၢအဆၢကတီၢ်ဒ်အံၤအဃိန့ၣ်ဒီး, တၢ်အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ, ဒီးပကဆၢဂ့ၤဆၢဝါလိာ်သကိးပသး ဒီးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤလၢတၢ်သးတဖျၢၣ်ဃီန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤ, လၢပကအိၣ်ဘၣ်လၢကစၢ်ယွၤအခီၣ်ထံးမဲာ်ညါဒီး ပကဘူၣ်ထီၣ်ဘါထီၣ်ဘၣ်အီၤ, ပကနၢ်ဟူဘၣ်အကလုၢ်ကထါ, ပကကတိၤဘၣ်တၢ်ဒီးအီၤအဃိန့ၣ်ဒီး တဂီၤညါအံၤ ပသးခုဒိၣ်မးန့ၣ်လီၤ. တကးဒံးဘၣ်အမဲာ်ညါ မုၢ်တဂီၤညါအံၤ ပသးခုဒိၣ်မးလၢပအိၣ်ဒီး ပခိၣ်ပနၢ်သ့ၣ်တဖၣ်လၢက့ၤခီအံၤနီၤပှၤလၢကစၢ်ယွၤအကလုၢ်ကထါ, ဒီးကဆှၢပှၤလၢကစၢ်ယွၤအခီၣ်ထံးမဲာ်ညါအဃိစ့ၢ်ကီးန့ၣ်လီၤ. ဒီးဒိၣ်ကတၢၢ် စံးဘျုးဘၣ်က့ၤယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢအိၣ်လၢတၢ်လီၢ်စီဆှံအပူၤမ့ၢ်ဂ့ၤ, ဒီးဘူၣ်သကိးဘါသကိးယွၤ လၢအိၣ်လၢကလံၤကျါလၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲး, မုၢ်တဂီၤညါအံၤ ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢပထံၣ်လိာ်ဘၣ်ပသးလၢကစၢ်ယွၤအဂၢၢ်ပူၤဒ်အံၤ, မ့ၢ်ဝဲဒၣ်တၢ်သးခုဖးဒိၣ် လၢကစၢ်ယွၤဆိၣ်ဂ့ၤပှၤဒီးကစၢ်ယွၤမၤဘၣ်ပှၤ လၢဂီၤဒီးဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး, ပသးခုဒိၣ်မး ဒီးပဆၢဂ့ၤဆၢဝါလိာ်သကိးပသး ဒီးကစၢ်ယ့ၣ်ၡူးခရံာ်, ဒီးပဆၢဂ့ၤဆၢဝါလိာ်သကိးပသး ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, လၢဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, တဂၤဒီးကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ဂုာ်ကျဲးလၢပတၢ်ဘူၣ်တၢ်ဘါဆၢကတီၢ်အစိန့ၣ် ကဖးထီၣ်လံာ်စီဆှံတတီၤ မ့ၢ်ဝံၤဒီး ဃ့ဘါထုကဖၣ်ကွဲမုာ်ယွၤန့ၣ်လီၤ. ပှၤလၢတၢ်ဘှံးသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဃ့ဘါထုကဖၣ်ကွဲမုာ်ယွၤ. ပၢ်သးဘိစီဆှံယွၤဧၢ, စံးဘျုးဘၣ်က့ၤနဘျုးနဖှိၣ်ဒိၣ်မးလီၤ. မုၢ်တဂီၤညါအံၤ ပပၢၢ်ထီၣ်ဘၣ်ပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ, အဘူးကတၢၢ်မုၢ်နၤဒီတနၤညါကစၢ်နပုၢ်မံပှၤလီၤ. တၢ်ကီတၢ်ခဲ တၢ်တြီမၤတံာ်တာ် တၢ်ကိၢ်တၢ်ဂီၤသ့ၣ်တဖၣ်အိၣ်အါမံၤအါမျိုးဘၣ်ဆၣ်သနာ်က့န့ၣ်ဒီး, နဘျုးဖှိၣ်တၢ်ဆိၣ်ဂ့ၤလၢပဂီၢ်ဒိးန့ၢ်တၢ်ကီတၢ်ခဲသ့ၣ်တဖၣ်, ဒီးနဆှၢခီဖျိပှၤ ပၢၢ်ထီၣ်ဘၣ်ပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤ ပှဲၤဒီးတၢ်သူၣ်ခုသးခုလၢပှဲၤအဃိန့ၣ်တၢ်ဘျုးလီၤ. လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ကဒီးပှၤအဃိန့ၣ်ဒီး, သးခုဒိၣ်မးန့ၣ်လီၤ. တနီၤ ယွၤပှၤဂီၢ်မုၢ်သ့ၣ်တဖၣ်လၢဒီတနံၤညါကစၢ်ယွၤတၢ်ဆှၢခီဖျိအီၤဒီးတုၤလီၤလၢဟါဆၢကတီၢ်ဒီး, အိၣ်ဒီးတၢ်စံးဘျုးစံးဖှိၣ်က့ၤကစၢ် ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်စ့ၢ်ကီးအိၣ်န့ၣ်လီၤ. ပာ်လီၤက့ၤပတၢ်ဘူၣ်တၢ်ဘါတကတီၢ်ညါအံၤ တၢ်ခဲလၢာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. အဒိၣ်ကတၢၢ်ကစၢ်ကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤညါအံၤ ပကနၢ်ဟူအီၤခီဖျိကစၢ်အဖိခွါ ပသရၣ်စ့ၢ်ကီးန့ၣ်ဒီး ပၢ်ယွၤဧၢ, ပအးလီၤလၢနခီၣ်ထံးမဲာ်ညါန့ၣ်လီၤ. နကဆိၣ်ဂ့ၤအဝဲနီၢ်ကစၢ်ဒၣ် နကကတိၤကသွံတၢ်ဒီးအီၤစ့ၢ်ကီးန့ၣ်တက့ၢ်. တကးဒံးဘၣ်အမဲာ်ညါ တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်အီၤမ့ၢ်ဂ့ၤ, တၢ်သူၣ်ဝံၣ်သးဆၢတၢ်တမံၤဒီးကိးအမံၤဒဲး ကမ့ၢ်တၢ်လုၢ်မူစီဆှံလၢဘၣ်ကစၢ်အသး, ဒီးထုးထီၣ်ဘၣ်လၢကစၢ်ခီၣ်ထံးမဲာ်ညါအိၣ်နီၢ်နီၢ်သ့အီၤန့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤစ့ၢ်ကီးဒံးမုၢ်တဂီၤညါအံၤ, ယွၤပှၤဂီၢ်မုၢ်သ့ၣ်တဖၣ်လၢဟဲထီၣ်လၢကစၢ်ခီၣ်ထံးမဲာ်ညါ, သူၣ်ဘီၣ်ဃီသးလၢကစၢ်ခီၣ်ထံးမဲာ်ညါ လၢတၢ်လီၤစီဆှံပူၤမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ, တဂၤဒီးကိးဒံနီၢ်ဂၤဒဲး, ကစၢ်ဧၢ, နကဆိၣ်ဂ့ၤက့ၤယွၤပှၤဂီၢ်မုၢ်သ့ၣ်တဖၣ်အံၤ, နကကတိၤကသွံတၢ်ဒီးအီၤ ခီဖျိနသးမုၢ်စီဆှံ, နကမၤစ့ၢ်ကီးတၢ်လၢပဝဲတဂၤဘၣ်တဂၤပပူၤစ့ၢ်ကီးန့ၣ်တက့ၢ်. ကစၢ်ကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤညါအံၤ ပကနၢ်ဟူအီၤ ကဟဲစိာ်န့ၢ်က့ၤပှၤသးအဂံၢ်ဘါ, ကဟဲစိာ်န့ၢ်က့ၤပှၤတၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤကသ့ကန့ၢ်အီၤန့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပာ်လီၤက့ၤစဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါ, ဃုာ်ဒီးပှၤလၢကမၤသကိးတၢ်လၢပှၤစဲးဖီကဟၣ်တခီပၤတဂၤဒီးကိးဒံနီၢ်ဂၤဒဲး, ကစၢ်ဘျုးဖှိၣ်တၢ်ဆိၣ်ဂ့ၤကလီၤဘၣ်က့ၤလၢပဝဲယွၤပှၤဂီၢ်မုၢ်တဂၤဘၣ်တဂၤပလိၤ, လၢမုၢ်တဂီၤညါအံၤ ပသူၣ်ဘီၣ်ဃီသးလၢကစၢ်ခီၣ်ထံးမဲာ်ညါ ပတၢ်ဟဲဒီးပတၢ်က့ၤန့ၣ် ကမ့ၢ်တၢ်လၢအလီၤဆီဝဲဒၣ်, ပကပှဲၤက့ၤဒီးကစၢ်ကလုၢ်ကထါလၢလၢပှဲၤပှဲၤကသ့ကန့ၢ်အီၤန့ၣ် ပၢ်ယွၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပာ်လီၤက့ၤတၢ်ဆၢကတီၢ် တၢ်ဘူၣ်တၢ်ဘါတကတီၢ်ညါအံၤ တၢ်ခဲလၢာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤပၢဒီးပၢက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိးပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်န့ၣ်လီၤ. မုၢ်တဂီၤညါအံၤ ထါသးဝံၣ်နီၣ်ဂံၢ်ကတုၤဝဲဒၣ်လၢ 481 န့ၣ်လီၤ. ထါသးဝံၣ်နီၣ်ဂံၢ် 481, အါဝဲဒံးမဲာ်လၢပီၣ်လဲၣ်နံၤ, အိၣ်ဝဲဒၣ်လွံၢ်ဆၢ. ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲး, ပသရၣ်ဟ့ၣ်သးနီၢ်ကစၢ်ဒၣ်ကတီၤကြိၣ်မဲဒီးဆှၢပှၤလၢတၢ်သးဝံၣ်စ့ၢ်ကီးန့ၣ်လီၤ. ဖဲပအိၣ်ဖိလၢယၤဒ်အနံၤန့ၣ် ထံပှၤစီဆှံအိၣ်ဒီးလၤကပီၤ, အဝဲဒ်မဲာ်လၢပီၣ်လဲၣ်အနံၤန့ၣ် မ့ၢ်တၢ်ထံၣ်လၢလီၤလးဒိၣ်မး. အဝဲဒ်မဲာ်လၢပီၣ်လဲၣ်အနံၤန့ၣ်, အဝဲဒ်မဲာ်လၢပီၣ်လဲၣ်အနံၤန့ၣ် အိၣ်မ့ၢ်တၢ်လီၤလး မၤပှၤဂီၢ်မုၢ်လၢမူခိၣ်ထး, အဝဲဒ်မဲာ်လၢပီၣ်လဲၣ်အနံၤန့ၣ် ပှၤဘၣ်တၢ်မၤပူၤဖျဲးတ့ၢ်လံပထံၣ်, ပူၤဖျဲးလံတၢ်သးအုးတၢ်မၤကွၢ် လၢမူခိၣ်ထံးလိာ်သ မ့ၢ်လၢပီၣ်လဲၣ်အနံၤန့ၣ် အိၣ်ဘၣ်တၢ်လီၤလး ဘၣ်ပှၤဂီၢ်မုၢ်လၢမုၢ်ခိၣ်ထံး, အဝဲန့ၣ်မ့ၢ်လၢပီၣ်လဲၣ်အနံၤန့ၣ်. ဖဲပဆၢထၢၣ်လၢထံကျိဃံနၤ နံၤ, လၢသ့ၣ်မုၢ်အကဒုအဖီလာ်, ပှၤတရံးကီးတၢ်စံးပာ်အဃံလၤ, မ့ၢ်တၢ်ထံၣ်လၢအလီၤလးဒိၣ်မး. အဝဲန့ၣ်မ့ၢ်လၢပီၣ်လဲၣ်အနံၤန့ၣ်, အဝဲန့ၣ်မ့ၢ်လၢပီၣ်လဲၣ်အနံၤန့ၣ်, အိၣ်ဘၣ်တၢ်လီၤလး ဘၣ်ပှၤဂီၢ်မုၢ်လၢမုၢ်ခိၣ်ထံး, အဝဲန့ၣ်မ့ၢ်လၢပီၣ်လဲၣ်အနံၤန့ၣ်. ယ့ၣ်ၡူးကစၢ်အိၣ်ဖျါလၢပမဲာ်ညါ, အလၤကပီၤဖးဒိၣ်ပထံၣ်ဘၣ်, မ့ၢ်စီၤပၤလၢအပၢၤဘီမုၢ်ခဲလၢာ်, မ့ၢ်တၢ်ထံၣ်လၢအလီၤလးဒိၣ်မး. အဝဲန့ၣ်မ့ၢ်လၢပီၣ်လဲၣ်အနံၤန့ၣ်, အဝဲန့ၣ်မ့ၢ်လၢပီၣ်လဲၣ်အနံၤန့ၣ်, အိၣ်ဘၣ်တၢ်လီၤလး ဘၣ်ပှၤဂီၢ်မုၢ်လၢမုၢ်ခိၣ်ထံး, အဝဲန့ၣ်မ့ၢ်လၢပီၣ်လဲၣ်အနံၤန့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, လၢမုၢ်တဂီၤညါအံၤ ပသးဝံၣ်စံးထီၣ်ပတြၢၤဘၣ်သကိးကစၢ်လၢထါသးဝံၣ်တံၤဃုာ်ဒီး ပသရၣ်လၢဆှၢပှၤလၢတၢ်သးဝံၣ် ဒီးပပုၢ်လၢဆှၢပှၤလၢတၢ်ဒ့စ့ၢ်ကီး, ပစံးဘျုးဘၣ်က့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ယကဖးထီၣ်လံာ်စီဆှံခံတီၤ, ဒ်မုၢ်တဂီၤညါအံၤ ပသရၣ်လၢက့ၤခီအံၤနီၣ်ပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်အသိးန့ၣ်, ခီၣ်ထံးတတီၤန့ၣ် ဖျါဝဲဒၣ်ဖဲလံာ်မးသဲအဆၢဒိၣ် 5 အဆၢဖိ 14 ဒီးတုၤလၢ 16 န့ၣ်လီၤ. လံာ်မးသဲအဆၢဒိၣ် 5 အဆၢဖိ 14 ဒီးတုၤလၢ 16 န့ၣ်လီၤ. သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဖျၢၣ်အိၣ်လၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. ပှၤဒွဲၣ်ထီၣ်မ့ၣ်အူဒၢဒီးပာ်အီၤလၢနၢ်အဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်အပာ်အီၤလၢမ့ၣ်အူဒၢအလီၢ်အဖီခိၣ်, ဒီးကပီၤထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ခံတီၤတတီၤ ဖျါဝဲဒၣ်ဖဲလံာ် 1 ကရံၣ်သူး အဆၢဒိၣ် 13 ဆၢဖိ 4 နီၣ်တုၤလၢ 8 န့ၣ်လီၤ. လံာ် 1 ကရံၣ်သူး အဆၢဒိၣ် 13 ဆၢဖိ 4 ဒီးတုၤလၢ 8 န့ၣ်လီၤ. တၢ်အဲၣ်တၢ်ကွံဝံသးစူၤတၢ်ဃဲဃဲ, ဒီးမၤတၢ်ဂ့ၤ, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤအပူၤဘၣ်, မ့မ့ၢ်အသးခုဝဲလၢတၢ်မ့ၢ်တၢ်တီအပူၤလီၤ. ဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်. မ့မ့ၢ်တၢ်ကတိၤလၢဝံအကျိာ်ကပူၤကွံာ်, ပျ့ၤတဖၣ်ကဆိတ့ၢ်ဝဲ, ဒီးတၢ်သ့ၣ်ညါကပူၤကွံာ်လီၤ. မ့ၢ်ဝဲဒၣ်လံာ်စီဆှံခံတီၤ, လၢမုၢ်တဂီၤညါအံၤ ပသရၣ်လၢခံခီအံၤနီၤ ပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. ခဲအံၤပကလဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါ လၢကစၢ်ယွၤကလုၢ်ကထါန့ၣ်လီၤ. မုၢ်တဂီၤညါအံၤ ပှၤလၢခံခီအံၤနီၤ ပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်ကျိာ်ဝါန့ၣ်လီၤ. အဃိန့ၣ်ဒီး ခဲအံၤပ့ၤလီၤက့ၤတၢ်ဆၢကတီၢ် လၢပသရၣ်အစုပူၤလၢလၢပှဲၤပှဲၤ လၢခံခီအံၤနီၤ လုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. ဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်ဒီပုၢ်ဒီဝဲၢ် ဒီးသရၣ်သမါသ့ၣ်တဖၣ်လၢ အဘူၣ်သကိးဘါသကိးတၢ်ဒီးပှၤလၢကလံၤကျါ, ပဆၢဂ့ၤဆၢဝါ ခီဖျိလၢတၢ်အိၣ်တၢ်ဆိးအလီၢ် တၢ်ဆၢကတီၢ် ဒ်သိးလိာ်သးအဃိသတးဒီးန့ၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ်လၢ မုၢ်ဆါတနီၤ မုၢ်နၤတနီၤ ဂီၤတနီၤအဃိသတးဒီးန့ၣ် ပဆၢဂ့ၤဆၢဝါဝဲဒၣ် နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ကိးဒံနီၢ်ဂၤဒဲးလီၤ. တနံၤညါအံၤ ဒိၣ်ဒိၣ်အါစံးဘျုးဘၣ်က့ၤ ကစၢ်ယွၤအဘျုးဖှိၣ်ဒိၣ်မး ခီဖျိလၢဒိးန့ၢ်ဘၣ်တၢ်ခွဲးတၢ်ယာ် လၢ ပကဟ့ၣ်ခီဟ့ၣ်နီၤလိာ်ဘၣ်ပသး လၢပန့ၢ်ဘၣ်တၢ်မၤလိသ့ၣ်တဖၣ်လၢကစၢ်ယွၤကလုၢ်ကထါဖီခိၣ်, ဘၣ်မနုၤအဃိသတးလဲၣ်, ကစၢ်ယွၤအကလုၢ်ကထါလၢအတၢ်သိၣ်လိပှၤလၢတနံၤဘၣ်တနံၤ ဒ်ပမ့ၢ်ဖိလံၤသ့ၣ်တဖၣ်အသိးဒီးန့ၣ် ပမၤလိန့ၢ်ဘၣ်တၢ်ဖဲမုၢ်ဒံးလီၤ. အဃိဒီးဒ်ပန့ၢ်ဘၣ်သးတၢ်ဂံၢ်တၢ်ဘါအသိးဒီးန့ၣ် အဲၣ်ဒိးက့ၤဟ့ၣ်ခီဟ့ၣ်နီၤက့ၤဝဲဒၣ်လၢ ပဝဲမိၢ်ပၢ်ဒီပုၢ်ဒီဝဲၢ် သရၣ်သမါသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဒ်မ့ၢ်တလါညါအံၤ ခရံာ်ဖိဟံၣ်ဖိဃီဖိအလါဒီး တုၤဃီၤဝဲဒၣ်လၢခရံာ်ဖိဟံၣ်ဖိဃီဖိအနွံ ခဲမုၢ်ဆ့ၣ်ဒုန့ၣ်န့ၣ် ကအိၣ်စ့ၢ်ကီးဒီး တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအသိးန့ၣ်ဒီး ပနၢ်ဟူဘၣ်ဝဲဒၣ်ဘၣ်ဃးဒီးခရံာ်ဖိဟံၣ်ဖိဃီဖိ တၢ်ဘူၣ်တၢ်ဘါ တၢ်စံၣ်တဲၤတဲလီၤသ့ၣ်တဖၣ်န့ၣ်လီၤ. ဒီးနီၢ်ကစၢ်ဒၣ်ဝဲ သးခုဒိၣ်မး လၢယမၤန့ၢ်ဘၣ် ခရံာ်ဖိဟံၣ်ဖိဃီဖိ လၢအအိၣ်ဒီးအအဲၣ်ယၤ လၢအလီၤကီဒံးယၤ, ဘၣ်မနုၤအဃိယတဲဒ်လဲၣ်န့ၣ် မနၤက့ၤပကၠီတၢ်သးဝံၣ်ဝံၤဒီး အန့ၣ် သရၣ်ဒိၣ်ကိးပှၤ လၢပကလဲၤဘါသကိးတၢ်ယွၤလၢ ဟံၣ်ဖိဃီဖိဒူၣ်ဖိထၢဖိတဒူၣ်, ဒီးယတဲလီၤယဖိဒိၣ်ခွါ, ယတဲအီၤ တၢ်ကက့ၤပိာ်ယခံ ယတဲအီၤက့ၤပာ်စၢၤလၢပှၤမး, သရၣ်ဒိၣ်ကိးယၤအဃိသတးဒီး ယကလဲၤပိာ်အခံ, မ့ၢ်လဲၣ် အဝဲက့ၤတဲအမိၢ် က့ၤတဲတၢ်လၢ သရၣ်ဒိၣ်ကိးတ့ၢ်ဃာ်အတံၤလဲၣ်, အမိၢ်သ့ၣ်ညါန့ၣ် ဆိကမိၣ်ဝဲဒၣ်လၢ မ့ၢ်သရၣ်ကတဲတၢ်တမံၤမံၤလဲၣ် ပကဟဲက့ၤလီၤမး အတၢ်န့ၣ်န့ၣ် တၢ်သီၣ်ဒီး အဝဲသ့ၣ်ဘၣ်ယိၣ်တၢ်, ပဘါယွၤ, ဘါယွၤစ့ၢ်ဒီး အဝဲသ့ၣ်ကိးဖိန့ၣ်က့ၤတသ့ၣ်ညါ ပှၤကိးယၤ, ယမါလဲၣ်ကိး ယဝဲၢ်မုၣ်လဲၣ်ကိး, ဒီးလၢဟံၣ်သကိးတဂၤန့ၣ်က့ၤကိး, ကိးတန့ၢ်ဘၣ်, အသ့ၣ်ဘၣ်ယိၣ်တၢ်, ဘၣ်ယဟဲက့ၤတုၤ ပှၤခီၣ်ပသ့ခိၣ်လၢဟံၣ်မဲာ်ညါသၢဂၤ, ဟဲအီၣ်လီၤန့ၢ်ယၤတရံးကၢန့ၣ် တအ့ၣ်နဟးပသဲးလၢမုၢ်နၤခိၣ်မုၢ်နၤခီ, တၢ်ကထူၣ်ဖးလီၤန့ၣ်တသ့ၣ်ညါ, ဒီးယတဲပှၤလဲၤဘါယွၤ, ဒီးပှၤတဲလီၤပဖိဒိၣ်ခွါလဲၣ် တဟဲက့ၤတဲ ဒီးတဲဝဲဒၣ်လၢသရၣ်ဒိၣ်ကိးလီၤ ဆိကမိၣ်သးမ့ၢ်သရၣ်ဒိၣ်ကတိၤတၢ်နၤတဘီခံဘီလဲၣ် နကဟဲက့ၤလီၤ, ကိးပသဲးနၤဖိတန့ၢ်, ဘၣ်ယမါ, ယတဲ ယဟံၣ်ဖိဃီဖိအဲၣ်ပသဲးယၤခါ, ယထံၣ်ဒၣ်အခဲအံၤလီၤ. ဘၣ်တဲ, တမ့ၢ်လၢနဘၣ်တဲတၢ်ဒ်န့ၣ်တဂ့ၤ, တၢ်ဘၣ်တမံၤမံၤ ယမါတဲ, နသံန့ၣ်အရေးတကြီးပါ, ဒုက္ခကရတော့ ရတော့ ယဖိခံဂၤ, ယတဲတၢ်တခါအံၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ်, ပသ့ၣ်ညါဘၣ်က့ၤလၢအဝဲသ့ၣ်ဒုး သူၣ်ဘၣ်သးလီဒံးပှၤကစီဒီ, အဃိဒီး ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလီၤ. မ့ၢ်ကကွၢ်ဝဲဒၣ် ပှၤကွဲးတၢ်တဂၤ, တၢ်ဟံၣ်ဖိဃီဖိန့ၣ်န့ၣ် လီၤဂာ်ဒ်သိးဒီး သိလ့ၣ်တစိလီၤ. တၢ်သိလ့ၣ်ဝဲန့ၣ်န့ၣ် ကလဲၤတၢ်လၢတၢ်မဲာ်ညါအဂီၢ် အဝဲဘၣ်တၢ်ဟ့ၣ်ထီၣ်အသဟီၣ်န့ၣ်မ့ၢ်ဒၣ်ဒါဆံၣ်. ခဲပသ့ၣ်ညါဝဲဒၣ်ပကီၢ်ပယီၤဒါဆံၣ်ကမိၣ်ပျးသး, သရၣ်ဟံၣ်သါစိၤတနီသးကဲၤလၢၤဘၣ် ယီၢ်တၢ်စဲဘဲလီၤ. အဃိဒီး ပတဲဝဲဒၣ်လၢ အဝဲတဲ ဒါဆံၣ်ဝဲအံၤန့ၣ်န့ၣ် မ့ၢ်တၢ်လၢဟ့ၣ်ထီၣ်တၢ်အသဟီၣ်လၢသိလ့ၣ်အံၤကလဲၤတၢ်, ဒီးသိလ့ၣ်အံၤကလဲၤတၢ်အဂီၢ်န့ၣ် ဒါဆံၣ်နာ်က့ကဘၣ်ပှဲၤ, လဲၤဝဲဒၣ်ပျးတၢ်ပျးတၢ်ဒ်န့ၣ်န့ၣ် နသိလ့ၣ်အံၤနာ်က့ လဲၤအိၣ်ကတီၢ်, လဲၤအိၣ်ကတီၢ်, မၤသးဒ်သိးအဝဲတဲဝဲဒၣ် လိုရာခရီးမရောက်. အဃိဒီး ပဝဲပှၤခရံာ်ဖိန့ၣ်န့ၣ် ဘၣ်တၢ်စးထီၣ်န့ၢ်ပှၤ လၢအခီၣ်ထံးဒီးတၢ်အဲၣ်တၢ်ကွံလီၤ. အဃိသတးတၢ်အဲၣ်တၢ်ကွံတခါအံၤန့ၣ် ကဘၣ်အိၣ်ပှဲၤထီဃာ်လီၤ. တၢ်အဲၣ်တၢ်ကွံလဲၤပၠးတီပၠးတီဒ်န့ၣ်န့ၣ် ဒ်သိးတၢ်သိလ့ၣ်လီၤ, လဲၤအိၣ်ကတီၢ် လဲၤအိၣ်ကတီၢ်, ဒီးပှၤကွဲးတၢ်တဂၤဆီၣ်ထွဲဝဲဒၣ်တဲ သိလ့ၣ်န့ၣ်တမ့ၢ်လၢ အသိမ့ၢ်တအိၣ်နကဘၣ်ဆီၣ်သးမ့ၢ်ဘၣ်. နဆီၣ်နာ်က့န့ၣ် တမ့ၢ်လၢတၢ်ညီလၢနဂီၢ်ဘၣ်. အဃိဒီး ပသ့ၣ်ညါဘၣ်က့ၤဝဲဒၣ် တၢ်လၢ ပဝဲကဲထီၣ်ခရံာ်ဖိဟံၣ်ဖိဃီဖိလံန့ၣ်န့ၣ် တၢ်အဲၣ်တၢ်ကွံဒ်လဲၤပၠးတီပၠးတီတန့ၢ်ဘၣ်. ဘၣ်ဘျီခီၣ်ဒုန့ၣ်န့ၣ် အိၣ်သ့, အိၣ်ဝဲဒၣ်ပၠးတီပၠးတီသ့. ဖဲလၢ ဘၣ်တၢ်ဘိးဘၣ်သ့ၣ်ညါလီၤဝဲဒၣ် ခရံာ်ဖိဟံၣ်ဖိဃီဖိအနွံလံ, အလါလံန့ၣ် က့ၤတုၤလၢဟံၣ်ယတဲယမါ, ခရံာ်ဖိဟံၣ်ဖိဃီဖိအလါအဃိသတးဒီး ပကအိၣ်ဒီးတၢ်အဲၣ်တၢ်ကွံ, မ့ၢ်သ့မ့ၢ်ဘၣ်န့ၣ်န့ၣ် ပကကတိၤသကိးလိာ်သးလၢတၢ်ကတိၤဒီးအမုၢ်, ဒီး ယမါအဝဲကတိၤတၢ်သ့ဒၣ် ပြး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 လဲၤဒိၣ်ဒိၣ်လီၤ. ဘၣ်ဘျီခီၣ်န့ၣ် နမၤတၢ် တဘျီတခီၣ်ဒီး အိၣ်ဒီးတၢ်ဘူၣ်တၢ်တီၢ်, အဝဲကွၢ်လီၤနမဲာ်ကတိၤလီၤပသ့တၢ်တခါလၢ တမ့ၢ်ကလးတၢ်ဘၣ်, အဝဲကတိၤတၢ်န့ၣ် ဒ်ပှၤကလးတၢ်သးမ့ၢ်. တဘျီယသးပူၤတခါန့ၣ်န့ၣ် လၢယအိၣ်ဒီးယတၢ်အၢၣ်လီၤတခါ, မၤသးဒ်သိးကမိၣ်ထူၣ်ဖျဲးသးတဘျီတဘျီ, ဘျီယတဲယမါဧၢ, တၢ်ကတိၤလၢအကပုာ်နာ်က့န့ၣ် တၢ်ကတိၤလီၤ. တၢ်ကတိၤလၢအဆူၣ်နာ်က့န့ၣ် မ့ၢ်ဒၣ်တၢ်ကတိၤလီၤ. ဘျီအဝဲတဲထီၣ်ယၤတၢ်ကတိၤ သးတၢ်အိၣ်မူန့ၣ် သးဟဲကတိၤဘၣ်တၢ်လံ ဒ်ဃဲဃဲလံ. အဃိသတးဒီးနသ့ၣ်ညါတ့ၢ်လံ သးသးဃဲဃဲလံ. အဃိန့ၣ်ဒီးန့ၣ်န့ၣ် နဘၣ်တူၢ်လိာ်လီၤ. ဘျီယတဲ နတၢ်အိၣ်မူတခါဒုးအိၣ်ဒၣ်သံက့စီၣ်လီၤ. မၤကတၢၢ်ဒုးတန့ၢ်လၢၤဘၣ် အိၣ်ဒၣ်သံက့စီၣ်လီၤ. အဃိဒီး ဘၣ်လၢခီန့ၣ်န့ၣ် ခီဖျိလၢ တၢ်ကတိၤသ့ၣ်တဖၣ် ဖိအဖီခိၣ်ဒၣ်လဲာ်န့ၣ်န့ၣ် ကဲထီၣ်ဘၣ်က့ၤဝဲဒၣ် တၢ်သူၣ်တမုာ်သ့, တၢ်သူၣ်ဒိၣ်သးဖျိးသ့, ဒီးအဝဲကတိၤတၢ်မ့ၢ်ကပုာ်တဘျီတခီၣ်န့ၣ်န့ၣ် ယဆိကမိၣ်သးလၢအိၣ်တဆူၣ်, နီၢ်နီၢ်တခီန့ၣ်န့ၣ် ယမ့ၢ်တဲဘၣ်လၢနအိၣ်တဆူၣ်ဧါ, တဲဝဲနၤတဂၤနမၤအမျိုးမျိုးနီၤ, အဝဲတဲယၤန့ၣ် စကားတော်တော်တတ်တာပဲ အဝဲမၤယၤလၢပယီၤကျိာ် တဲစကားကြမ်းကြမ်းပြောတော့ နတဲယၤလၢ ယကတိၤတၢ်န့ၣ်န့ၣ် တဝာ်နုာ်နနာ်က့ၤစီ, ယကတိၤတၢ်ကပုာ်ဧါ နဆိကမိၣ်သးလၢယဆါ, ယတဲယကဘၣ်အိၣ်မူန့ၢ်နၤဒ်လဲၣ်. တၢ်ဘၣ်ဘျီခီန့ၣ်န့ၣ် တၢ်ဟံၣ်ဖိဃီဖိနလဲၤသဃဲၤတၢ်န့ၣ် ဒ်သိးပယီၤဖိတဲဝဲဒၣ် လ့ၣ်နမယါရှၣ်နဲသွား, နမဲဒီးနပျံၤခါနမ့ၢ်ကွၢ်အီၤဒုန့ၣ်န့ၣ် အ position ဒု ကဘၣ်အ့ၣ်လိာ်သးခါဒု တအိၣ်ဘၣ်. ဘၣ်ဆၣ်နာ်က့န့ၣ် တဘျီတခီၣ်ဖိဒုန့ၣ်န့ၣ် အီၣ်မ့ၤန့ၣ်န့ၣ် အ့ၣ်ဘၣ်တဘျီဘျီ, တၢ်သ့ၣ်တဖၣ်အံၤန့ၣ်န့ၣ် ကဲထီၣ်က့ၤဝဲဒၣ် တၢ်မၤလိလၢပဂီၢ်ဘၣ်နီၤ. အဃိဒီး စံးဘျုးဘၣ်က့ၤဝဲဒၣ် ကစၢ်ယွၤလၢဟ့ၣ်ပှၤဒူၣ်ဖိထၢဖိ လၢ တသ့ဖဲအသ့ဒု ပအိၣ်ဒီးတၢ်အဲၣ်ဒံး, တုၤဒၣ်လဲာ်လၢကဘၣ်အိၣ်ဒီး တၢ်အ့ၣ်လိာ်ဆိးက့ တၢ်လီၤမုၢ်လီၤဖးဒု တအိၣ်ဘၣ်. ဘၣ်မနုၤအဃိသတးလဲၣ် ပသ့ၣ်ညါဘၣ်လၢကစၢ်ယွၤ အိၣ်ဒီးအတၢ်အဲၣ်ပှၤ ဒီးပပလၢၢ်ဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိအဘၢၣ်စၢၤတၢ်အဲၣ်အဃိန့ၣ်လီၤ. အဃိန့ၣ်ဒီးဒ်သိးမုၢ်က ပဝဲသရၣ်ဝဲ ပဒီပုၢ်ဝဲၢ်သရၣ်ပာ်ဖျါထီၣ်ဝဲလီၤ. ကစၢ်ခရံာ်အဝဲဒိလီၤပှၤလၢတၢ်ကပီၤ အဃိသတးဒီး ဒ်မ့ၢ်တၢ်ကပီၤအသိးဒီးန့ၣ်န့ၣ် ပကဘၣ်ကပီၤထီၣ်လီၤ. ပမ့ၢ်ပှၤလၢအကဲထီၣ်ဟံၣ်ဖိဃီဖိဒူၣ်ဖိထၢဖိဒုန့ၣ်န့ၣ် ကိးဒံနီၢ်ဂၤဒဲးလၢ ကလဲၤ ဒီးကစံၣ်တဲၤတဲလီၤဟံၣ်တဒုတဒုဘၣ် ကစၢ်ယွၤအကလုၢ်ကထါဒုတမ့ၢ်တၢ်ညီဘၣ်. တနံၤညါအံၤ တၢ်စံၣ်တဲၤတဲလီၤအဂ့ၤကတၢၢ်လၢပတၢ်အိၣ်မူဒုမ့ၢ်ဒၣ် ပတၢ်အိၣ်မူသကဲးပဝး လၢပကလီၣ်ဖျါထီၣ် ဒီးပှၤမ့ၢ်ထံၣ်ဒီး မ့ၢ်ဒၣ်ဒ် ပစံၣ်တဲၤတဲလီၤကစၢ်ယွၤ အတၢ်မ့ၢ်တၢ် လၢပတၢ်အိၣ်မူသကဲးပဝးအဖီခိၣ်န့ၣ်လီၤ. တမ့ၢ်လၢထးခိၣ်ဘၣ်ဆၣ်နာ်က့ ခီဖျိလၢနီၢ်ခိတၢ်အိၣ်မူအဃိသတးဒီးန့ၣ် ပှၤထံၣ်န့ၢ်ခရံာ်စ့ၢ်ကီးန့ၣ်လီၤ. အဃိဒီးကစၢ်ခရံာ်အကလုၢ်ကထါစ့ၢ်ကီးနာ်က့န့ၣ် တဲဝဲဒၣ်ပှၤ လၢ ဖဲလၢ 17 န့ၣ် ပကထံၣ်ဘၣ်က့ၤဝဲဒၣ် သုတၢ်ကပီၤန့ၣ် ကဒုးကပီၤထီၣ်လၢပှၤကညီအမဲာ်ညါ ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်လၢမူခိၣ်န့ၣ်တက့ၢ်. အဝဲအံၤန့ၣ်န့ၣ် ခီဖျိလၢတၢ်အိၣ်မူသကဲးပဝးအဃိသတးဒီး တနံၤညါအံၤ လၢပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကဒွဲၣ်ထီၣ်ဝဲဒၣ်ပမဲာ်အုဒၢ, ပကဒွဲၣ်ထီၣ်ဝဲဒၣ်ပမဲာ်အုဒၢ, ဒ်သိးဒီး ပှၤလၢပခိၣ်ပဃၢၤ ကထံၣ်ဘၣ်ဝဲဒၣ်အဂီၢ်န့ၣ်န့ၣ်, တၢန့ၣ်န့ၣ် မ့ၢ်တၢ်မနုၤလဲၣ်န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဒွဲၣ်ထီၣ် ဟံၣ်ဖိဃီဖိ ဒူၣ်ဖိထၢဖိအမဲာ်အုဒၢလၢအမ့ၢ်ဝဲဒၣ် တၢ်စံးထီၣ်ပတြၢၤန့ၣ်လီၤ. တၢ်စံးထီၣ်ပတြၢၤန့ၣ်လီၤ. လံာ်ကလီးစဲအဆၢဒိၣ် 3 အဆၢဖိ 17 န့ၣ်န့ၣ် အဝဲတဲဝဲဒၣ်, ကယဲၢ်သုတၢ်မၤန့ၣ် လၢတၢ်ကတိၤမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယ့ၣ်ၡူးခရံာ်အမံၤ, ဒီးစံးထီၣ်ပတြၢၤပၢ်ယွၤလၢအဝဲဒၣ်အဃိန့ၣ်တက့ၢ်. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် တၢ်စံးထီၣ်ပတြၢၤ တနံၤညါအံၤ လၢတဂၤဒီးတဂၤပဘၢၣ်စၢၤ ပကဘၣ်စံးထီၣ်ပတြၢၤလိာ်သး, ပကဘၣ်ကတိၤလိာ်သကိးပသးဒီး တၢ်အဲၣ်တၢ်ကွံ, ဒီးတမ့ၢ်လၢပဟဲဆၢထၢၣ်တဲဒ်အံၤအဃိသတးဒီး ပတူၢ်ထီၣ်ထီၣ်ဘၣ်အီၤဘၣ်. ပမ့ၢ်ဒၣ်ပှၤလၢ ဂုာ်ကျဲးစၢးဒံးတၢ်အဖၢမုၢ် လၢပဟံၣ်ဖိဃီဖိဒူၣ်ဖိထၢဖိ ပတဲတၢ်အဂီၢ်လီၤ. အဃိဒီး ဒ်ပသရၣ်ဒိၣ်ဟ့ၣ်က့ၤဝဲဒၣ် လၢ ခရံာ်ဖိဟံၣ်ဖိဃီဖိအနွံ တၢ်ဘူၣ်တၢ်ဘါ တၢ်ဂ့ၢ်ခိၣ်တီအသိးဒီးန့ၣ်န့ၣ် ဟံၣ်လၢပထံၣ်မှံန့ၣ်န့ၣ် တလီၤပလိာ်ဒီးသးလၢပဟံၣ်ခဲအံၤဒံးဘၣ်အသိးဒီး သရၣ်တဲဝဲဒၣ်လၢအဝဲအဟံၣ်ဖိဃီဖိဒူၣ်ဖိထၢဖိ အတၢ်အိၣ်သးသ့ၣ်တဖၣ်အဖီခိၣ် ဒီးအဝဲနာ်က့န့ၣ်န့ၣ် ပက့ၤဆိကမိၣ်က့ၤလၢ ယနီၢ်ကစၢ်ဒၣ်ဝဲယဟံၣ်ဖိဃီဖိ ယမၤလိန့ၢ်ဘၣ်တၢ်မနုၤလဲၣ်န့ၣ်န့ၣ် ယပၢ် မ့မ့ၢ်တဘျီခါပှၤလၢအတစူၢ်က့ၤနာ်က့ၤခရံာ်, အဝဲ အပၢ်ဒ်န့ၣ်န့ၣ်မ့ၢ်ဒၣ် ပှၤခရံာ်ဖိ ပှၤကညီခရံာ်ဖိလီၤ. မိၢ်ဒ်န့ၣ်န့ၣ် ခီဖျိလၢ ပှၤအံၤတဃၣ်ဖိအဃိသတးဒီးန့ၣ် အဝဲသ့ၣ်ဘၣ်ထွဲလိာ်သးအါဒီးမိၢ်, ဒီးအဝဲသ့ၣ်ဘၣ်မၤလိတၢ်လၢ သီခါကၠိ, ဒီးအိၣ်ဘၣ်လၢသီခါကၠိ အဝဲဘၣ်ကဲဝဲဒၣ်ဒ်သိးဖီဝံကၠီသးတဆီဘၣ်တဆီလဲၣ်, အဝဲသ့ၣ်ဘၣ်တၢ်လိၣ်န့ၢ်အီၤတၢ်ဘီ, ဒီးတဆီဘၣ်တဆီ မ့ၢ်တဲန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် လၢခံလဲၤထီၣ်ပှၢ်ဒီးပမိၢ်ဒီးအထီၣ်ဖိပဝဲသ့ၣ်တဖၣ်, မၤသးနာ်က့န့ၣ်န့ၣ် ယပၢ် မ့မ့ၢ် ပှၤတဂၤလၢအတၢ်အိၣ်မူ သ့ၣ်ညါက့ၤခရံာ် ဘၣ်ဆၣ်သနာ်က့န့ၣ် အဝဲအိၣ်မူပျးဝဲအဂ့ၤကတၢၢ် လၢတၢ်မနုၤလဲၣ်န့ၣ်န့ၣ် အတၢ်စံးတၢ်ကတိၤ, တၢ်စံးတၢ်ကတိၤ, ဒီးအဝဲအတၢ်အိၣ်မူအသကဲးပဝး, အဝဲမ့ၢ်ပှၤလၢအကွၢ်ပှၤဆါ, အကွၢ်ပှၤဆါ, အဝဲအဟံၣ်န့ၣ်န့ၣ် တၢ်မ့ၢ်တလၢနာ်က့တဘၣ်နီတမံၤဘၣ်. ပှၤဆါန့ၣ်န့ၣ် အဝဲမ့ၢ်ဘၣ်ဆဲးကသံၣ်န့ၣ်န့ၣ် ဖဲန့ၣ် စိၤဆၢကတီၢ်န့ၣ်န့ၣ် ယပၢ်န့ၣ်မ့ၢ်ဆဲးကသံၣ်န့ၣ်န့ၣ် အဝဲန့ၢ်ဘၣ်ဝဲဒၣ်ဃုတတုာ်, ဘၣ်ဘျီကီၢ်ဟံၣ်ဖိဃီဖိဒူၣ်ဖိထၢဖိလၢ မ့ၢ်တလၢတထီၣ်ဘးဘၣ်ဆၣ်သနာ်က့န့ၣ် အဝဲ ပာ်ဖျါအတၢ်အဲၣ်တသ့ဖဲအသ့, ဒီးအဝဲအတၢ်အိၣ်မူန့ၣ်န့ၣ် မ့ၢ်ပှၤတဂၤလၢ အစံးထီၣ်ပတြၢၤ အမါလီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် အဝဲန့ၣ်န့ၣ် ယမိၢ်စ့ၢ်ကီးန့ၢ်ဘၣ်ယပၢ်န့ၣ်န့ၣ် မ့ၢ်ဒၣ် ခွါကမဲလီၤ လၢအဖိခံဂၤ, ဒီးယမိၢ်န့ၣ် ပာ်ဖျါဝဲဒၣ်အတၢ်အဲၣ်လၢအဖိခံဂၤန့ၣ် ကွၢ်ထွဲဝဲဒ်အဖိလီၤ. ပဟဲက့ၤအိၣ်မူဘၣ်န့ၣ်န့ၣ် ပဒီပုၢ်ဝဲၢ်န့ၣ်န့ၣ် ပမိၢ်န့ၣ်ထီၣ်ဖိပဒီပုၢ်ဝဲၢ်သၢဂၤ, ပပၢ်န့ၣ်န့ၣ် အဖိအိၣ်ဝဲဒၣ်ခံဂၤ, ဒီးအိၣ်ဝဲယဲၢ်ဂၤ, တုၤပဒိၣ်လီၤတဘျီန့ၣ် ပထံၣ်ဘၣ်စ့ၢ်ကီး ပဒီပုၢ်ဒီဝဲၢ်တမုၢ်တခွါလၢ အိၣ်လၢထးခီ ခီဖျိလၢမိၢ်စူးကွံာ်သးလၢပၢ်န့ၣ်န့ၣ် ပမ့ၢ်တဲလၢအီၣ်တၢ်အီၣ်တၢ်အဃိသတးဒီး ယမိၢ်န့ၣ် ကိးအိၣ်ဒံးဃာ်ဝဲဒၣ် ဖိဒိၣ်စၢ်လံၤခွံဂၤ, ခွံဂၤတဘျီ အဝဲပဟံၣ်ပဒီပုၢ်ဝဲၢ်သ့ၣ်တဖၣ်အိၣ်ပီ, ဒီးပဒိၣ်ဒီးပသ့ၣ်ညါပဆိကမိၣ်တၢ်လၢပဒီပုၢ်ဒီဝဲၢ် ပပာ်လီၤသးဒ်သိးဒီပုၢ်ဒီဝဲၢ်လီၤ. ဒီးပသ့ၣ်ညါဘၣ်က့ၤဝဲဒၣ်ယ ဒီပုၢ်ဝဲၢ် လၢယမိၢ်ကွၢ်ထွဲ အဝဲသ့ၣ်န့ၣ် တုၤခဲကနံၣ်အံၤ တသးပ့ၤနီၣ်ဝဲဒၣ် မိၢ်ပၢ်အဘျုးဘၣ်. အါဒၣ်တက့ၢ် အဝဲသ့ၣ်န့ၣ်န့ၣ် ထံၣ်ဝဲဒၣ်လၢမတၤအဘျုးလဲၣ်န့ၣ်န့ၣ် တဲဝဲဒၣ်လၢအဖါတံၢ်ယပၢ်, တဲဝဲဒၣ် ပမ့ၢ်ဘၣ်ထွဲဒီးပမုၢ်ဂၤဘၣ်ဆၣ်သနာ်က့န့ၣ် ပဖါတံၢ်အတၢ်ပာ်သးမ့ၢ်တလဲၣ်န့ၣ်န့ၣ် ပဒီပုၢ်ဝဲၢ်အံၤန့ၣ်န့ၣ် တမ့ၢ်လၢ ပဟဲအိၣ်လၢပှၤဖါတံၢ်အစုကဆူခီၣ်ကဆူအံၤ တမ့ၢ်ကမ့ၢ်တၢ်လၢအညီဘၣ်. ဒီးအဝဲသ့ၣ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢ တၢ်ဂ့ၢ်တမံၤဂ့ၤတမံၤအဖီခိၣ်န့ၣ်န့ၣ် အိၣ်ဒီးတၢ်စံးထီၣ်ပတြၢၤလိာ်သး, အဃိဒီး မၤလိန့ၢ်ဘၣ်က့ၤဝဲလၢဟံၣ်ဖိဃီဖိဒူၣ်ဖိထၢဖိဒီး တမံၤန့ၣ်န့ၣ် တၢ်အီၣ်သကိးမ့ၤအခါန့ၣ်န့ၣ် တုၤခဲကနံၣ်အံၤ ယတသးပ့ၤနီၣ်ဒံးဘၣ်. ဝဲပမ့ၢ်သးဝံၤမ့ၤန့ၣ်န့ၣ် ပမိၢ်တဲ နပၢ်တအီၣ်မ့ၤဒံးဘၣ်, အဃိသတးလဲၤဃုနပၢ် ဘၣ်ဘျီ ပပၢ်န့ၣ်န့ၣ် ဟးကွၢ်ပှၤဆါ မ့ၢ်လဲၤတဟံၣ်န့ၣ်န့ၣ် တုၤတဟံၣ်စိၤဒီး ပသဝီနဘၣ်ဃုပသဲးဒီးသဝီ နဘၣ်လူၤစးကွၢ်တတီၤတတီၤ လၢဟံၣ်တဖျၢၣ်တဖျၢၣ်, ဒီးအဝဲန့ၣ်မးန့ၣ် ပပၢ်မ့ၢ်ဟဲက့ၤလၢ အါဒၣ်တက့ၢ်ပအီၣ်သကိးမ့ၤ, ပမိၢ်န့ၣ်န့ၣ် ဖီတၢ်မ့ၢ်ဝံၤနာ်က့န့ၣ်န့ၣ် အါဒၣ်တက့ၢ်န့ၣ်န့ၣ် ပအီၣ်သကိးဘၣ်မ့ၤတၢ်လၢပပၢ်လီၤ. တဲသုပၢ်မ့ၢ်အီၣ်မးအီၣ်မ့ၤ, ဘၣ်လီၤကီးပမ့ၢ်ဖိသၣ်ပသးဝံၤ ပတသ့ၣ်ညါဘၣ်, ပသူၣ်ဒိၣ်သးဖျိး, ဘၣ်ဆၣ်သနာ်က့န့ၣ်န့ၣ် တၢ်ဝဲအံၤန့ၣ်န့ၣ် မ့ၢ်ဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိတဒူၣ် လၢအပာ်ဖျါထီၣ် တၢ်အဲၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် တုၤခဲကနံၣ်အံၤ ပတတုၤထီၣ်ထီၣ်ဘးဒံးဘၣ်. ယဲန့ၣ်န့ၣ် ဘၣ်ဘျီခီၣ်ဂီၤခီမံၤန့ၣ်န့ၣ် ယမ့ၢ်အီၣ်ယအီၣ်လၢ 12 နၣ်ရံၣ် 1 နၣ်ရံၣ်, ယမါအဝဲမုၢ်ဝါလီၤတဘျီန့ၣ်န့ၣ် အမဲာ်ကပီၤထီၣ်လၢ ပျၢ်မဲာ်ပျၢ်နါလၢအီၣ်လိာ်မ့ၤတဘျီဃီစ့ၢ်မ့ၢ်, တၢ်ဒ်န့ၣ်စ့ၢ်မ့ၢ်စ့ၢ်ဒီး ပတဲတၢ်တခါအံၤနာ်က့ အဝဲဘၣ်လီၤဃီၤကီဒီးယၤမ့ၢ် အဲၣ်ဒိးအီၣ်မ့ၤဒီးယၤဒ်သိးသိး, ဂီၤခီယအီၣ်မ့ၤတန့ၢ်ဘၣ်, ယအီၣ်မ့ၤလၢ မၤသးဒ်သိးဒီး အီၣ်မ့ၤလၢတဘၣ်စ့ၢ်ကီး ကဲလီၤတၢ်ဒ်န့ၣ်, ဆိဒီး ဘၣ်ဘျီခီၣ်ပက့ၤဆိကမိၣ်က့ၤပဟံၣ်ဖိဃီဖိ တၢ်သ့ၣ်တဖၣ်အံၤ, ဒီးကဘၣ်မ့ၢ်စ့ၢ်ကီးလၢဟံၣ်ဖိဃီဖိဒူၣ်ဖိထၢဖိလၢအိၣ်ဒီးတၢ်စံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ် လၢအဘၣ်လၢ်ပှၤ. ယပၢ်န့ၣ်န့ၣ် အဝဲတမ့ၢ်ပှၤတဂၤလၢအကအုဘၣ်. အဝဲန့ၣ်န့ၣ် ယကွၢ်ဖဲပသ့ၣ်ညါတၢ်အခါန့ၣ် မ့မ့ၢ်လၢပယီၤနာ်က့န့ၣ်န့ၣ် အဝဲက့ၤဂုာ်ကျဲးစၢးက့ၤဝဲဒၣ် အပၢ်နာ်က့န့ၣ်န့ၣ် မ့ၢ်ပှၤကညီလီၤ. ဘၣ်ဆၣ်နာ်က့န့ၣ်န့ၣ် လၢတၢ်ဂံၢ်စၢ်ဘါစၢ်ပူၤ အဝဲဂုာ်ကျဲးစၢး ပသ့ၣ်နီၣ်ဘၣ်ဒံးလၢပနီၢ်စ့ဂၤ ယပၢ်န့ၣ် အဝဲဖးဝဲဒၣ်ဘှ့ၣ်လီၤစီၤအ magazine, အဝဲအါတၢ်တက့ၢ်, ဖးဝဲဒၣ်ဘှ့ၣ်လီၤစီၤအ magazine ဖိသ့ၣ်တဖၣ်, ယတဲ တၢ်အိၣ်ဖှိၣ်သရၣ်အဝဲ အတၢ်မၤမ့ၢ်တချုး မ့ၢ်ဘၣ်လၢတၢ်လဲၤတၢ်က့ၤန့ၣ်န့ၣ် ယပၢ် ဘၣ်ဟံးန့ၢ်မူဒါလၢမုၢ်ထူၣ်တၢ်ဘါ လၢဘၣ်စံၣ်တဲၤတဲလီၤန့ၢ်ဝဲဒၣ် ကစၢ်ယွၤအကလုၢ်ကထါ, ဒီးအဝဲအါဒၣ်တက့ၢ်န့ၣ် မ့ၢ်စံၣ်တဲၤတဲလီၤစံၣ်တဲၤတဲလီၤတၢ်လၢပယီၤကျိာ်, ဒီးဖဲန့ၣ်အခါန့ၣ်န့ၣ် မၤသးဒ်သိးဒီး ပတနၢ်ဟူညီနုၢ်ဘၣ်တဘျီ ပကနၣ်ဘၣ်ပျီၣ်, ဒီး အဝဲမ့ၢ်စ့ၢ်ကီးလၢတၢ်အိၣ်ဖှိၣ် စရ့တဂၤစ့ၢ်ကီးလီၤ. အဃိဒီး ပထံၣ်ဘၣ်က့ၤဝဲဒၣ်ခီဖျိလၢ ပဟံၣ်ဖိဃီဖိဒူၣ်ဖိထၢဖိပၢ်တဂၤအံၤအတၢ်အိၣ်မူအဃိသတးဒီးန့ၣ်န့ၣ် ပမၤလိန့ၢ်ဘၣ်တၢ် လၢပအိၣ်ဘၣ်ဒီး 13 နံၣ်ဖိလီၤ. စးထီၣ်လၢအထီၣ်ဖိဝဲန့ၣ်န့ၣ် ပအိၣ်ဘၣ်ဒီး 13 နံၣ်ဖိအံၤန့ၣ်န့ၣ် အဝဲအတၢ်အိၣ်မူဒ်န့ၣ်န့ၣ် ပမၤလိန့ၢ်ဘၣ်တၢ်လၢအဂီၢ် အဝဲအဖီခိၣ်အဃိသတးဒီး တနံၤညါအံၤ လၢဟံၣ်ဖိဃီဖိဒူၣ်ဖိထၢဖိအပူၤနာ်က့န့ၣ် တနံၤညါအံၤတၢ်ကအုကစွါ တၢ်အ့န့ပူၤပီၣ်သ့ၣ်တဖၣ်ကအိၣ်လီၤ. ဘၣ်ဆၣ်သနာ်က့ ပကဘၣ်မ့ၢ်ပှၤသ့ၣ်တဖၣ်လၢအစံးဘျုးစံးထီၣ်ပတြၢၤက့ၤကစၢ်. တနံၤညါအံၤ ပှၤကညီတဂၤလၢအတၢ်အိၣ်မူလၢအစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်န့ၣ် တၢ်အရှုံးတအိၣ်ဒီးနီတခီၣ်ဘၣ်န့ၣ်န့ၣ် လံာ်ထါစံးထီၣ်ပတြၢၤ 103 ပကထံၣ်ဘၣ်က့ၤဝဲဒၣ်လၢ ကစၢ်ယွၤအကလုၢ်ကထါတတီၤအံၤ ပာ်ဖျါန့ၢ်ပှၤ လံာ်ထါစံးထီၣ်ပတြၢၤ 103 ခီဖျိလၢစီၤဒၤဝံးအထါအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အဝဲန့ၣ် ပိာ်ထွဲထီၣ်သးခံလၢတၢ်မနုၤလဲၣ်န့ၣ်, မ့ၢ်ပှၤလၢအပျၢ်နတၢ်သရူးတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲးလီၤ. ဒီးပှ့ၤက့ၤနသးသမူလၢတၢ်ဟးဂီၤဒီးဒုးကိၢ်ထီၣ်နၤလၢ တၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုးဒီး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤလီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ယွၤ အကလုၢ်ကထါလၢအိၣ်ဒီးအတၢ်အၢၣ်လီၤ လၢပတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤန့ၣ်န့ၣ် အိၣ်ဒီးအတၢ်ဆိၣ်ဂ့ၤဆိၣ်ဝါလၢပိာ်ထွဲထီၣ်သးအခံ, မ့ၢ်ပှၤလၢအပျၢ်ကွံာ်ပတၢ်သရူးတၢ်ကမၣ်ခဲလၢာ်လၢအုၣ်က့ၤခီၣ်က့ၤပှၤ ခီဖျိလၢဟ့ၣ်လီၤပှၤဖိခွါကစၢ်ယ့ၣ်ၡူး, မၤဘျါက့ၤပတၢ်ဆူးတၢ်ဆါကိးမံၤဒဲး ဖဲလၢပအိၣ်ဒီးတၢ်နာ်လၢပတၢ်ထုကဖၣ်လၢပတၢ်ထီၣ်ဘၣ်အီၤအခါန့ၣ်လီၤ. အဃိန့ၣ်ဒီး ပသ့ၣ်ညါဘၣ်က့ၤဝဲဟံၣ်ဖိဃီဖိဒူၣ်ဖိထၢဖိအမ့ၣ်အူဒၢ ကဘၣ်မ့ၢ်ဝဲဒၣ် မ့ၣ်အူဒၢလၢအမ့ၢ်တၢတဖျၢၣ်လၢတၢ်စံးဘျုးစံးထီၣ်ပတြၢၤန့ၣ်လီၤ. တၢ်ခံမံၤတမံၤန့ၣ်န့ၣ် မ့ၢ်ဝဲဒၣ် တၢ်ပာ်လိာ်သး တဂၤဒီးတဂၤအဖီလာ် ဒ်ပစံးတၢ်အသိး တၢ်ဆီၣ်လီၤသးအမ့ၣ်အူဒၢလီၤ. တၢ်ဆီၣ်လီၤသးအမ့ၣ်အူဒၢ ပကထံၣ်ဘၣ်က့ၤဝဲဒၣ်ဖဲလံာ်ကလီးစဲအဆၢဒိၣ် 3 အဆၢဖိ 18 န့ၣ်န့ၣ်, ပိာ်မုၣ်သ့ၣ်ဧၢ, ပာ်သုသးလၢသုဝၤအဖီလာ် ဒ်အဂ့ၤအဘၣ်လၢကစၢ်အပူၤန့ၣ်တက့ၢ်. တၢ်ဝဲအံၤန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢတမ့ၢ်ထဲလၢပိာ်မုၣ်ဘၣ်. ခံကပၤယၤခီ ပကဘၣ်အိၣ်စ့ၢ်ကီးဒီး တၢ်တဂၤတဂၤအဘၢၣ်စၢၤ တၢ်ဆီၣ်လီၤသးန့ၣ်လီၤ. ခီဖျိလၢတၢ်ဆီၣ်လီၤသးအဖီခိၣ်အံၤအဃိသတးဒီးန့ၣ်န့ၣ် ပာ်ဖျါထီၣ်က့ၤဝဲဒၣ် ကစၢ်ယွၤအလၤကပီၤစ့ၢ်ကီးန့ၣ်လီၤ. ဖဲလၢပလဲၤဖျီတၢ်လၢ ထီၣ်န့ၢ်ကီခါန့ၣ်န့ၣ် ပၢ်သရၣ်ဒိၣ်ယဟးလ့လၢအဝဲ ဘၣ်ဟ့ၣ်ဂံၢ်ဘါဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိ တမ့ၢ်တၢ်ဖျီဘၣ် တနံၣ်ပှဲၤထီၣ်, အဝဲသ့ၣ်တၢ်ဖျီတနံၣ်ပှဲၤထီၣ်တဘျီလဲၣ်, ပၢ်သရၣ်ဒိၣ်ယဟးလ့လၢ အဝဲဘၣ်စံၣ်တဲၤတဲလီၤတၢ်တဘျီန့ၣ် တဲဝဲဒၣ်တၢ်အဒိဖိတခါ တဲဝဲဒၣ် ဝၤတဂၤန့ၣ် ဟံၣ်ဖိဃီဖိဒူၣ်ဖိထၢဖိအိၣ်ဝဲဒၣ် ခံဒူၣ်, ခံဒူၣ်, ဘၣ်ဆၣ်က့ အဝဲတဲဝဲဒၣ်တၢတဒူၣ်န့ၣ် ဘၣ်မနုၤလဲၣ်န့ၣ် မါဒီးဝၤခံဂၤ, ဝၤဒုန့ၣ်န့ၣ် အဝဲလဲၤမၤတၢ်လီၤ. အလဲၤမၤတၢ်ဝံၤ ဟဲက့ၤလၢတၢ်မုၢ်လၢ်လၢကအီၣ်မ့ၤ လၢတၢ်သူၣ်ဝံၣ်သးဆံလီၤ. ဒီးအဝဲဟဲက့ၤတုၤလၢဟံၣ်တဘျီသံကွၢ်ဝဲဒၣ်အမါ, အမါတဖီဘၣ်တၢ်နီတမံၤဒံးဘၣ်. ဖဲန့ၣ်တဘျီန့ၣ် အဝဲသူၣ်ဒိၣ်သးဖျိးပသဲး, အမါတဲအီၤ ခဲအံၤယကဖီဒီးနၤတၢ်ဂီၤ လဲၤဟံးသ့ၣ်မုၢ်ဒ့. ဘၣ်တဲအ့ၣ် ပှၤဟဲက့ၤလၢတၢ်မၤဝါသးဝံၣ်သးဆံ, တမၤဃာ်တၢ်အမဲာ်ညါန့ၣ်န့ၣ် တဲမ့ၢ်လၢနလဲၤဟံးန့ၢ်အီၤသ့ၣ်မုၢ်ဒ့ဒံး, တဲအ့ၣ် နကတိၤဒီးယၤမး. အဝဲလဲၤဟံးသ့ၣ်မုၢ်ဒ့တဘျီ ကွၢ်ဝဲဒၣ်လၢသ့ၣ်မုၢ်ဒ့အကျါန့ၣ်န့ၣ် နီၣ်တီၢ်လၢဂ့ၤဂ့ၤဖိ, ဒ်သိးဒီး တီၢ်ဝဲဒၣ်ကမူၣ်အဂီၢ်န့ၣ်န့ၣ်, အသးပူၤန့ၣ်န့ၣ် ယကက့ၤဆှၢသ့ၣ်မုၢ်ဒ့လၢ ယကတီၢ်ပသဲးယမါလီၤ. အဝဲ ရ့ဃာ်ဝဲဒၣ်သ့ၣ်မုၢ်ဒ့ဂ့ၤဂ့ၤတဒ့လၢ အဟဲဆှၢထီၣ်သ့ၣ်မုၢ်ဒ့အကျါ, ဘီန့ၣ် မ့ၢ်က့ၤတုၤဒ်န့ၣ်န့ၣ် တၢ်နပိာ်မုၣ်ယမၤဒီးအီၤနၤ, နတၢ်ရဲၣ်တၢ်ကျဲၤလၢယဖီခိၣ်န့ၣ်န့ၣ် တအိၣ်ကတဲာ်ကတီၤသးနီတမံၤဘၣ်, ယဘၣ်ဟဲက့ၤမၤက့ၤ. အဃိန့ၣ်ဒီးအဝဲန့ၣ်န့ၣ် ဟံးလီၤဝဲဒၣ် သ့ၣ်မုၢ်ဒ့တပူၤ, ဒီးနီၣ်တီၢ် မၤဒ်အသ့ၣ်မုၢ်ဒ့လီၤ, ဒ်သိးနီၣ်တီၢ်အသိးန့ၣ် ဟဲက့ၤစိာ်ဝဲ စိာ်ဝဲတဘျီန့ၣ်န့ၣ် ဟဲက့ၤဆှၢလီၤသ့ၣ်မုၢ်ဒ့တဘျီ အမါခီလၢ်လၢဟံၣ် အမဲာ်ညါဒီး တၢ်စံးလီၤလဲၣ်, တၢ်နၢမူအီၤ, တၢ်နၢမူအီၤတဘျီ အဝဲပာ်လီၤက့ၤအသ့ၣ်မုၢ်ဒ့, တဲဒၣ် တၢ်ဘၣ်လဲၤဟံးလၢခံတဘျီဒံးဧါ. တဘျီ ဖဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်နံၤထီၣ်, ဒီးပဆိကမိၣ် တၢ်ဝဲအံၤန့ၣ်န့ၣ် ပအဲၣ်ဒိးတဲဝဲဒၣ်လၢတဂၤဒီးတဂၤ, မ့မ့ၢ်ဒၣ်လၢတၢ်ဖ့ၣ်ဆၢဒုန့ၣ်န့ၣ် တၢ်ဆီၣ်လီၤသးမ့ၢ်တအိၣ်ဒုန့ၣ်န့ၣ် ကအိၣ်ဒၣ်ခံဂၤလၢာ် ကတုၤလၢတၢ်ဟးမုၢ်ဟးဂီၤလီၤ. ပသရၣ်မုၣ်တဂၤ တဲဝဲဒၣ်တၢ်ကတိၤတခါ, တၢ်လၢ rubber န့ၣ် နယူအီၤခံခီန့ၣ်န့ၣ် တုၤအဖ့ၣ်ဆၢတဲာ်န့ၣ်န့ၣ် က့ၤဘၣ်ဆါနၤခံဂၤလၢာ်လီၤ. အဃိဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဆီၣ်လီၤအသးလၢတဂၤဘၣ်တဂၤ, လၢပဟံၣ်ဖိဃီဖိဒူၣ်ဖိထၢဖိ အမဲာ်အူဒၢ ကကပီၤထီၣ်အဂီၢ်စ့ၢ်ကီးန့ၣ်လီၤ. လၢသၢမံၤတမံၤဒုန့ၣ်န့ၣ် တၢ်အဲၣ်တၢ်ကွံအမဲာ်အူဒၢလီၤ. တၢ်အဲၣ်တၢ်ကွံအမဲာ်အူဒၢလီၤ. အဝဲအံၤဒုန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအပာ်ဖျါထီၣ် တၢ်အဲၣ်တၢ်ကွံအမဲာ်အူဒၢ ကထံၣ်ဘၣ်စ့ၢ်ကီးဖဲလၢလံာ်ကလီးစဲအဆၢဒိၣ် 3 အဆၢဖိ 19 စ့ၢ်ကီးန့ၣ်လီၤ. ပိာ်ခွါသ့ၣ်ဧၢ, အဲၣ်သုမါတက့ၢ်, ဒီးသုတပာ်ဒုးသုသးလၢအလိၤတဂ့ၤ. ပထံၣ်ဘၣ်ဟံၣ်ဖိဃီဖိဒူၣ်ဖိထၢဖိတနီၤ ပၢ်သ့ၣ်တဖၣ်အတၢ်ပၢ ဒ်သိးဒီး ပကတဲဒ်လဲၣ်, စစ်အုပ်ချုပ်စနစ်, တမ့ၢ်ပၢတၢ်လၢတၢ်အဲၣ်ဘၣ်, ပၢတၢ်လၢအာဏာ, အဝဲသ့ၣ်မ့ၢ်တဲမးကဘၣ်ဝံၤ, အဝဲသ့ၣ်မ့ၢ်မၤမးကဘၣ်မ့ၢ်, တၢ်သ့ၣ်တဖၣ်အံၤအဃိသတးဒီး ဟံၣ်ဖိဃီဖိဒူၣ်ဖိထၢဖိန့ၣ်န့ၣ် ကဲထီၣ်က့ၤဝဲဒၣ် တၢ်သဘံၣ်သဘုၣ်သ့ၣ်တဖၣ်, တၢ်ဖုၣ်ထီလီၤယွၤသ့ၣ်တဖၣ် အိၣ်ထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိသတး လၢတၢ်အဲၣ်တၢ်ကွံအဃိသတးဒီးန့ၣ်န့ၣ် ပဆိကမိၣ်သးတၢ်တဲဖိတခါအံၤန့ၣ်န့ၣ် ပကနၢ်ဟူဘူးလံ, ပကနၢ်ဟူဘူးလံ, ဘၣ်တၢ်တဲတဘျီဘၣ်တဘျီ, တဲဒၣ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်န့ၣ်န့ၣ် အဝဲသ့ၣ်သ့အဲၣ်အထွံၣ်ဖိတဒူဘူၣ်တံၢ်ဃာ်ဝဲဒၣ်, ဘူၣ်ဃာ်ဝဲဒၣ် ဒီးတုၤလၢအဝဲသ့ၣ်မ့ၢ်သူၣ်ဒိၣ်သးဖျိးလိာ်သးန့ၣ် မါမ့ၢ်သးဖျိးဝါ, တမၤဒုတမၤအဝၤအီၤဘၣ်, မ့ၢ်သးဖျိးဝါဒီးဟ့ၣ်လီၤနီၣ်တီၢ်, တီၢ်ပသ့ထွံၣ်တဒုန့ၣ်, တီၢ်ပသ့ထွံၣ်တဒုန့ၣ်လီၤ. ဒီးဝၤနာ်က့မ့ၢ်သးဖျိးမါန့ၣ်န့ၣ် တမၤဝဲစ့ၢ်ကီးဘၣ်, ဟ့ၣ်လီၤနီၣ်တီၢ်တီၢ်ပသ့ထွံၣ်တဒုလီၤ. အဝဲသ့ၣ်ကိးဘျီမ့ၢ်အ့ၣ်လိာ်သးန့ၣ်န့ၣ် မၤတၢ်ဒ်န့ၣ်အဃိသတးဒီး လၢခံန့ၣ်န့ၣ် အဝဲသ့ၣ်မ့ၢ်အ့ၣ်လိာ်သးလံ ကထုးဖးလီၤဒံးဘၣ်အထွံၣ်ဟါမၢ်, ထွံၣ်ဟါမၢ်. အဃိသတးဒီး ပှၤလၢအတဲတၢ်န့ၣ် အဲၣ်ဒိးတဲတၢ်တမံၤလၢန့ၣ် တနံၤညါအံၤလၢဟံၣ်ပူၤဃီပူၤ တၢ်အဲၣ်တၢ်ကွံမ့ၢ်တအိၣ်ဒၣ်က့ၤန့ၣ် ဆၣ်ဖိကီၢ်ဖိနာ်က့အိၣ်ဝဲ, ဘၣ်တဲလၢပှၤကညီန့ၣ် ဆၣ်ဖိကီၢ်ဖိနာ်က့န့ၣ် တညီဘၣ်, ဆၣ်ဖိကီၢ်ဖိ တညီဘၣ်. အဃိသတးဒီး ကစၢ်ခရံာ်ဒုန့ၣ်န့ၣ် ပမ့ၢ်တဲလၢ ပနၢ်ပၢၢ်သ့ဝ့ၢ်သးဝံၤလီၤသ့, အဃိဒီး ပကဘၣ်မ့ၢ်ပှၤသ့ၣ်တဖၣ်လၢပာ်ဖျါတၢ်အဲၣ်လီၤ. လၢတၢ်ကွဲးဖိတခါန့ၣ် ပာ်ဖျါဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်လၢအိၣ်ဒီးတၢ်အဲၣ်လၢအပာ်ဖျါထီၣ်အသး, လၢတၢ်ဂ့ၢ်မနုၤလဲၣ်န့ၣ် ပၢ်တဂၤန့ၣ်န့ၣ် သးကမၤဝဲဒၣ်ဟါတၢ်အီၣ်, ဘၣ်ကတဲာ် တဲမ့ၢ်ဒၣ်အမါကတဲာ်ကတီၤတဲ ယကလဲၤလီၤတၢ်မၤ, အဃိသတးဒီးန့ၣ်န့ၣ် တဟါညါအံၤန့ၣ်န့ၣ် မ့ၢ်လၢပကမၤဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိ ဟါတၢ်အီၣ်အဃိသတးဒီး ကျဲပာ်တံၢ်ဃာ်န့ၢ်သး, သးကဟဲက့ၤဘၣ်ဆၢဘၣ်ကတီၢ်လီၤ. ဖဲန့ၣ်န့ၣ် အဝဲ ပကတဲဒ်လဲၣ်, မိၢ်န့ၣ်သူၣ်ကျဲတၢ်လီၤ, သူၣ်ကျဲတၢ်လီၤ. သူၣ်ကျဲတၢ်အဆၢကတီၢ်န့ၣ်န့ၣ် အဝဲပာ်လီၤဝဲဒၣ်လၢအဟံၣ်မဲာ်ညါ လၢကြၢးပူၤ, ဒီးပာ်ဝဲဒၣ် တၢ်အီၣ်မ့ၤအလီၢ်, ပကတဲမးလၢစီၢ်နီၤခိၣ်သ့ၣ်တဖၣ်, ဒီးအဝဲကတဲာ်ကတီၤတၢ်အီၣ်တဘျီန့ၣ်န့ၣ် တဲမ့ၢ်အဖိမုၣ်ဖိလဲၤပာ်, တဲမ့ၢ်အဖိမုၣ်လဲၤပာ်, အဖိမုၣ်လဲၤပာ်က့ၤတၢ်အီၣ်တခါ တခါတခါတခါတဘျီန့ၣ်န့ၣ်, ဖဲန့ၣ်န့ၣ် အပုၢ်ဒ့ခွါဖိတၢ်ဟးဃ့ၢ်ဂ့ၤဝဲဒၣ်လၢ န့ၣ် စီၢ်နီၤခိၣ်ဖီလာ်အံၤန့ၣ်န့ၣ်, ခီဖျိလၢအဝဲအတၢ်ဂ့ၤဂ့ၤဂ့ၤဒီး လဲၤကျံဘၣ်က့ၤ စီၢ်နီၤခိၣ်ခါတဘျီန့ၣ် အတၢ်လီၤတကျၢၤတဘျီန့ၣ်န့ၣ်, တၢ်အီၣ်တၢ်အီသ့ၣ်တဖၣ် ဟးဂီၤ, ဟးဂီၤတဘျီန့ၣ်န့ၣ်, ဖဲန့ၣ်န့ၣ် မိၢ်တဂၤ ဝဲၢ်မုၣ်တဂၤဒ်သူၣ်ကိၢ်သးဂီၤလီၤ. သးဟဲကတဲာ်ကတီၤဂၤတၢ်အီၣ်တၢ်အီ သးမိၣ်မၢသး, သးမိၣ်မၢသး, ဒီးပုၢ်တဂၤနာ်က့န့ၣ်န့ၣ် အသးတမုာ်ဘၣ်, အသးတမုာ်ဘၣ်. ဘျီန့ၣ်န့ၣ် ဖဲန့ၣ်န့ၣ် ပုၢ်တဂၤတဲဝဲဒၣ်အဝဲၢ်မုၣ်, ခီဖျိလၢသးတၢ်မၤတခါအံၤအဃိသတးဒီး တၢ်ဟးမုၢ်ဟးဂီၤလၢာ်လံ. ဖဲန့ၣ်န့ၣ် ဝဲၢ်မုၣ်တဂၤတဲအီၤ, တဘၣ်ကိၢ်တဂ့ၤနီၤ, မ့ၢ်လၢသးပာ်တၢ်အလီၢ်တဘၣ်အဃိသတးဒီး, မ့ၢ်လၢသးပာ်တၢ်အလီၢ်တဘၣ်အဃိသတးဒီး နမၤဘၣ်နဲလီၤ. ဒီးဝဲၢ်မုၣ်တဂၤက့ၤလၢမိၢ်တဘျီဒ်န့ၣ်န့ၣ် တဲဝဲဒၣ် ခီဖျိလၢသးပာ်တၢ်တဘၣ်အဃိသတးဒီး တၢ်ကဲထီၣ်သးဒ်အံၤလီၤ. မိၢ်တဂၤတဲဝဲဒၣ် တဘၣ်ကိၢ်တၢ်နီတမံၤတဂ့ၤနီၤ, လၢနတချုးလဲၤပာ်လီၤန့ၣ်န့ၣ် သးတတဲဘၣ်နၤလၢနကဘၣ်ပာ်ဒ်လဲၣ်ဒ်လဲၣ်အဃိသတးဒီး မ့ၢ်စ့ၢ်ကီး မိၢ်တၢ်ကမၣ်လီၤ. ဖဲန့ၣ်န့ၣ် ဒီဖိမိၢ်သၢဂၤ လၢတၢ်သးတမုာ်ပူၤ ခိးကွၢ်လၢ်အပၢ်လဲၣ် အပၢ်ဟဲက့ၤ ဘၣ်အပၢ်ထံၣ်တဘျီဒီး အမိၢ်တဲဒၣ် ခီဖျိလၢသးရဲၣ်ကျဲၤတၢ် သးတတဲလီၤတံၢ်ဘၣ်တၢ်အဃိသတးဒီး တၢ်ကဲထီၣ်သးဒ်အံၤ, အပၢ်တဂၤတဲ အိ ဘၣ်သူၣ်အိၣ်သးအုးတဂ့ၤ, တၢ်လၢကကဲထီၣ်ဒ်အံၤအဂီၢ်နာ်က့န့ၣ်န့ၣ် မ့ၢ်ဒၣ်လၢသးကျဲၤဘၣ်အဃိသတးလီၤ. မ့ၢ်လၢသးစးလီၤကျဲၤအဃိသတးဒီး မ့ၢ်နီၤ ပကတဲလဲၣ် တၢ်အခီၣ်ထံးဒုမ့ၢ်ဒၣ်သးလီၤ. တၢ်ခဲလၢာ်ခဲဆ့ဒုန့ၣ်န့ၣ် တၢ်ကဲလီၤသးဒ်အံၤန့ၣ်န့ၣ် တဘၣ်ကိၢ်တၢ်နီတမံၤတဂ့ၤ, တမ့ၢ်လၢသုတၢ်ကမၣ်အဃိဘၣ်, မ့ၢ်ဒၣ်လၢယတၢ်ကမၣ်လီၤ. ပထံၣ်ဘၣ်က့ၤဝဲဒၣ်တဆီဘၣ်တဆီ တဆီဘၣ်တဆီ အဝဲသ့ၣ်န့ၣ်န့ၣ် ပာ်ဖျါထီၣ်ဝဲဒၣ် တၢ်အဲၣ် ဒီးတၢ်နၢ်ပၢၢ်လိာ်သးအဃိသတးဒီးန့ၣ်န့ၣ် တၢ်အံၤလိၣ်ဆိးက့ တၢ်မနုၤမးတအိၣ်ဘၣ်. ဘၣ်ဘျီခီန့ၣ်န့ၣ် ပဝဲန့ၣ်န့ၣ် ဒ်သိးဒီး ယဖးဘၣ်လံာ်ဖိတခါ ပှၤ ပမ့ၢ်မၤဘၣ်ပှၤမီၢ်ကၢ်ဒီးန့ၣ်န့ၣ်လဲၣ်, ပတဲလၢဝံသးစူၤလီၤနီၤ, sorry. ဒီးပှၤမ့ၢ်မၤဘၣ်ပှၤ ပှၤမ့ၢ်တဲဝဲ sorry မၤသးဒ်သိးတၢ်တဂၤအံၤ နမဲာ်အီၤတထံၣ်တၢ်, နဘၣ်ပသဲဝဲအ့ၣ်, ဒီးနမၤတၢ်တခါအံၤ နတသ့ၣ်ညါ ဘၣ်ဘျီခီမၤသးဒ်သိးဒီး ပတၢ်ဒိးစးလီၤတသ့အိၣ်ဘၣ်မ့ၢ်နီၤ, လၢပမ့ၢ်ဆိကမိၣ်က့ၤလၢအဝဲနာ်က့န့ၣ် အမတီၢ်တဆါလီၤ. လၢတၢ်တဆိကမိၣ်တပာ်သူၣ်ပာ်သးအပူၤလီၤ. တၢ်သ့ၣ်တဖၣ်အံၤန့ၣ်န့ၣ် ကဘၣ်အိၣ်ဝဲဒၣ်ဒ်သိးဒီး ပဝဲနာ်က့န့ၣ်န့ၣ် လၢတၢ်တပာ်သူၣ်ပာ်သး ပမၤဘၣ်ဖုးပှၤမီၢ်အဃိသတးဒီးန့ၣ်န့ၣ် လၢတၢ်တပာ်သူၣ်ပာ်သးအပူၤ ပှၤမ့ၢ်မၤဘၣ်ပှၤနာ်က့န့ၣ်န့ၣ် ပကဘၣ်ပာ်ပသးမ့ၢ်အသ့မ့ၢ်, ဘၣ်ဘျီခီဒုန့ၣ်န့ၣ် ပှၤမ့ၢ်မၤဘီန့ၣ်န့ၣ် မၤသးဒ်သိးဒီး ပအဲၣ်ဒိးဆၢဂ့ၤတၢ်သ့ၣ်တဖၣ်အံၤန့ၣ်အိၣ်ဝဲဒၣ် အဃိဒီးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ ကဲထီၣ်ဟံၣ်ဖိဃီဖိဒူၣ်ဖိထၢဖိ လၢအပာ်ဖျါထီၣ်က့ၤဝဲဒၣ် တၢ်အဲၣ်တၢ်ကွံအမဲာ်အူဒၢန့ၣ်လီၤ. ဒီးတၢ်ဂ့ၢ်လၢခံတမံၤဒုန့ၣ်န့ၣ် မ့ၢ်ဝဲဒၣ် တၢ်အဲၣ်တူၢ်တံၤတူၢ်တမှံၤအမဲာ်အူဒၢလီၤ. လၢပတၢ်အိၣ်မူပူၤ တၢ်တူၢ်တံၤတူၢ်တမှံၤ ပဝဲပှၤကညီတကလုာ်နာ်က့န့ၣ်န့ၣ် ဘၣ်တၢ်ပာ်ဖျါန့ၢ်ပှၤ ဘၣ်တၢ်သ့ၣ်ညါပှၤလၢ တၢ်အဲၣ်တူၢ်တံၤတူၢ်တမှံၤ, တၢ်အဲၣ်တူၢ်တံၤတူၢ်တမှံၤလီၤ. အဃိန့ၣ်ဒီးပထံၣ်ဘၣ်က့ၤဝဲဒၣ် လၢပတၢ်အိၣ်မူပူၤ ပကဘၣ်ပာ်ဖျါထီၣ်စ့ၢ်ကီး လံာ်တၢမိၤၡ့အဆၢဒိၣ် 18 အဆၢဖိ 1 ပူၤနာ်က့န့ၣ် ပကထံၣ်ဘၣ်က့ၤဝဲဒၣ်ဘၣ်ဃးဒီးစီၤအၤဘြၤဟၣ် အဝဲ တူၢ်လိာ်ဘၣ်ဝဲဒၣ် လၢကလူးသ့ၣ်တဖၣ်ဟဲလၢအအိၣ် ကလူးသၢဂၤ လၢအဝဲထံၣ်ဝဲဒၣ်ခဲဆၢကတီၢ်န့ၣ်န့ၣ် အဝဲ ကွဲမုာ်တူၢ်လိာ်ဝဲ အဃိသတးဒီး ကစၢ်ယွၤအတၢ်ဆိၣ်ဂ့ၤ လီၤဘၣ်လၢအဝဲအဟံၣ်ပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးပကထံၣ်ဘၣ်စ့ၢ်ကီး လၢတၢစီၤပၤ အဆၢဒိၣ် 17 ဃိးပူၤစ့ၢ်ကီးနာ်က့န့ၣ်န့ၣ် ဘၣ်ဃးဒီး မိၢ်ကမဲလၢစရၤဖးသး အတၢ်တူၢ်လိာ်ဘၣ်ဝံ အဃိသတးဒီးန့ၣ် လၢတၢ်သၣ်ဝံၤလီၤဒိ လၢအဝဲသ့ၣ်အတၢ်မုၢ်လၢ်အိၣ်ဝဲဒၣ် လၢ ကိၣ်တတၢၢ်ဒူၣ်ဖိဒီးသိတလီၤဆီအံၤန့ၣ်န့ၣ် ကအီၣ်ဒီးကသံလီၤန့ၣ်န့ၣ် ကစၢ်ယွၤ အတၢ်ဆိၣ်ဂ့ၤဆီတလဲက့ၤန့ၢ်အဝဲဒၣ်လၢတၢ်သးဝံၣ်လီၤဒိပူၤဒၣ်လဲာ် အီၣ်ကူၣ်အီပှဲၤဝဲဒၣ်, အဝဲန့ၣ်န့ၣ်မ့ၢ်ဝဲဒၣ် တၢ်အဲၣ်တူၢ်တံၤတူၢ်တမှံၤ ဒီးကထံၣ်ဘၣ်စ့ၢ်ကီး လၢလံာ်မၤတၢ်အဆၢဒိၣ် 16 အဆၢဖိ 13 ပူၤဒၣ်လဲာ်က့န့ၣ်န့ၣ် နီၢ်လုၢ်ဒံ အဝဲနီၢ်ကစၢ်ဒၣ်ဝဲန့ၣ်န့ၣ် တၢ်တူၢ်တံၤတူၢ်တမှံၤ လၢပှၤတၢ်သးခုကစီၣ်ဖီခိၣ်န့ၣ်န့ၣ် အိၣ်ဒီးတၢ်ဆိၣ်ဂ့ၤသ့ၣ်တဖၣ်, ဒီးလံာ်ဧ့ၤဘြံၤအဝဲတဲဝဲဒ်လဲၣ်, လံာ်ဧ့ၤဘြံၤအဆၢဒိၣ် 13 အဆၢဖိ 1 န့ၣ်, တၢ်အဲၣ်ပုၢ်အဲၣ်ဝဲၢ်န့ၣ် မ်အအိၣ်ဒၣ်တၢ်တက့ၢ်. တၢ်အဲၣ်တမှံၤန့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, လၢတၢ်န့ၣ်အပူၤ ပှၤတနီၤနီၤတသ့ၣ်ညါဘၣ်ဒီးတူၢ်လိာ်ကလူးတဖၣ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် ဘၣ်တဘျီခီၣ်လၢဟံၣ်ဖိဃီဖိဒူၣ်ဖိထၢဖိလၢပတၢ်တူၢ်လိာ်အံၤန့ၣ်န့ၣ် မ့ၢ်ပတူၢ်လိာ်ဘၣ်က့ၤ ကစၢ်ယွၤအကလုၢ် ပှဲၤဂၤလံလဲၣ်န့ၣ်န့ၣ် ပတသ့ၣ်ညါဘၣ်ဘၣ်. အဃိဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ တၢ်အိၣ်မူပူၤ ဘၣ်အဲၣ်တူၢ်တံၤတူၢ်တမှံၤ, ဒီးပယီၤဖိဒူန့ၣ်န့ၣ် တဲဝဲဒၣ် မရှိလို့မလူ မလူလို့မရှိ, နတၢ်သးအိၣ်တအိၣ်အဃိသတးဒီးန့ၣ်န့ၣ် ဘၣ်ဘျီခီၣ်န့ၣ်န့ၣ် ပှၤတၢ်သးအိၣ်နာ်က့န့ၣ်န့ၣ် တအိၣ်စ့ၢ်ကီးဘၣ်. ပကွၢ်ဒ်ပှၤကညီအမဲာ်မ့ၢ်နီၤ, ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ လၢကစၢ်ယွၤအကလုၢ်ကထါအဖီခိၣ်လီၤ. ဘၣ်မ့ၢ်ပှၤသ့ၣ်တဖၣ်လၢတၢ်အဲၣ်တူၢ်တံၤတူၢ်တမှံၤန့ၣ် ပသုတလီၤတူာ်လီၤကာ်တဂ့ၤ. လၢပတၢ်အဲၣ်တူၢ်တံၤတူၢ်တမှံၤအဖီခိၣ်န့ၣ်န့ၣ် ဘၣ်သ့ၣ်ပကတူၢ်လိာ်ဘၣ်စ့ၢ်ကီး ယွၤအကလုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးလၢတနံၤညါအံၤ လၢတၢ်အိၣ်မူ မ့ၣ်အူဒၢဖိသ့ၣ်တဖၣ် လၢ ဟံၣ်ဖိဃီဖိဒူၣ်ဖိထၢဖိ မ့ၣ်အူဒၢလၢတၢ်စံးထီၣ်ပတြၢၤ ဒီးမ့ၣ်အူဒၢလၢမ့ၢ်တဂၤဒီးတဂၤတၢ်ဆီၣ်လီၤသး, ဒီးမ့ၣ်အူဒၢလၢမ့ၢ်ဝဲဒၣ်တၢ်အဲၣ်တၢ်ကွံ, ဒီးမ့ၣ်အူဒၢလၢအမ့ၢ်ဝဲဒၣ် တၢ်အဲၣ်တူၢ်တံၤတူၢ်တမှံၤသ့ၣ်တဖၣ်အံၤန့ၣ်န့ၣ် ပကဒွဲၣ်ထီၣ်, ပကဒွဲၣ်ထီၣ်သကိး, ဒီးပှၤကထံၣ်န့ၢ်ဘၣ်က့ၤ ကစၢ် လၢအမ့ၢ်ပဝဲပှၤလၢအမ့ၢ်ခရံာ်ဖိသ့ၣ်တဖၣ် တနံၤညါအံၤပတၢ်အိၣ်မူ ပမ့ၢ်ခရံာ်ဖိ, ခရံာ်ဖိအတၢ်အိၣ်မူသကဲးပဝးန့ၣ် မ့ၢ်ဒၣ်ခရံာ်အတၢ်အိၣ်မူအသကဲးပဝးန့ၣ်လီၤ. လၢလံာ်တကျိၤန့ၣ်ကွဲးဒၣ်လၢပယီၤကျိာ်တဲဝဲဒၣ် ခရစ်ယာန်၏အသက်တာသည် ခရစ်တော်၏အသက်တာနှင့် တူရမည်ပေါ့နော်, ကဘၣ်ဂၢ်လီၤသး, ဘၣ်မနုၤအဃိသတးလဲၣ်, တဲဝဲဒၣ် တမ့ၢ်ပဟဲကဲထီၣ်ခရံာ်ဖိလၢပှၤကညီဘၣ်, ပဟဲကဲထီၣ်ခရံာ်ဖိလၢခရံာ်အဃိလီၤ. အဃိသတးလၢခရံာ်အဃိအံၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢလီၣ်ဖျါထီၣ်က့ၤအလၤကပီၤ လၢပတၢ်အိၣ်မူပူၤန့ၣ် မ့ၢ်မုၢ်တဂီၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါလၢတၢ်မၤလိန့ၢ်ကစၢ်အကလုၢ်ကထါအဖီခိၣ်စ့ၢ်ကီးန့ၣ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ဒီးဒိးနၢ်ပၢၢ်အါထီၣ်ပှၤလၢအကလုၢ်ကထါအဖီခိၣ်န့ၣ်တက့ၢ်. တၢ်ဘျုး. တၢ်ဘျုးလီၤ. စံးဘျုးဘၣ်က့ၤ ပသရၣ်ကျိာ် လၢမုၢ်တဂီၤညါဟ့ၣ်ခွဲးနီၣ်ပှၤလၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. အခဲအံၤပကနၢ်ဟူဘၣ်က့ၤတၢ်သးဝံၣ်တယုၢ် လၢပပုၢ်သရၣ်မုၣ်အဲၣ်အူစ့ ကၠွဲခံဂၤန့ၣ်လီၤ. ပစံးဘျုးဘၣ်က့ၤပဒီပုၢ်ဝဲၢ်ခံဂၤ လၢမုၢ်တဂီၤညါအံၤ မၤလၤကပီၤယွၤလၢတၢ်သးဝံၣ်စ့ၢ်ကီးန့ၣ်လီၤ. အခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. တချုးလၢတၢ်ထုကဖၣ်ဒံးဘၣ်ဒီး မုၢ်တဂီၤညါအံၤ ပစံးဘျုးဘၣ်က့ၤ ကစၢ်ဘျုးဖှိၣ်ဒိၣ်မး လၢပဃ့တ့ၢ်အသိးအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ တကးဒံးဘၣ် ပစံးဘျုးဘၣ်က့ၤပှၤလၢမၤသကိးတၢ်သ့ၣ်တဖၣ်, ဒီးစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်လီၤဆီဆှံပူၤဒီး လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲး မုၢ်တဂီၤညါအံၤ ယနာ်သပှၢ်ကတၢၢ်လၢပတၢ်ဟဲထီၣ်လၢကစၢ်ခီၣ်ထံးမဲာ်ညါန့ၣ် တမ့ၢ်တၢ်ကလီဘၣ်. ပကက့ၤလီၤပှဲၤဒီးကစၢ်ကလုၢ်ကထါ, ဒီးပကစိာ်မူဘၣ်အီၤလၢပတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ယွၤအဘျုးအဖှိၣ်တၢ်ဆိၣ်ဂ့ၤလၢအလီၢ်တတြီၢ်သ့ၣ်တဖၣ်န့ၣ် မ်ကလီၤဘၣ်က့ၤလၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ ထူထူတီတီန့ၣ်တက့ၢ်. ဒီးပအိၣ်ဒီးတၢ်ထုကဖၣ်အဂ့ၢ်လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်ဒီး တၢ်ဆိကတၢၢ်န့ၣ် ပကသ့ၣ်နီၣ်ဘၣ်က့ၤ ပှၤလၢချုးန့ၢ်ဘၣ်ဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. လၢတနံၤညါအံၤန့ၣ်ဒီး လီၤဆီဒၣ်တၢ်ပအိၣ်ဒီးဖိခွါဖိ အဲၣ်ဟ့ၣ်မၤနၢၤဝါ လၢချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ လွံၢ်ဝီတဝီ သ့ၣ်နီၣ်ဘၣ်က့ၤစ့ၢ်ကီးလၢတၢ်ထုကဖၣ် ဒ်န့ၣ်အသိး ပအိၣ်စ့ၢ်ကီးဒီး ပဖိမုၣ်နံၣ်တၢ်ဂ့ၤစ့ၢ်ကီး တနံၤညါအံၤချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ, ဒ်န့ၣ်အသိး ပအိၣ်ဒီးပကိၣ်ကၢ်ကူဖိခွါဖိ လၢတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤခံဝီတဝီစ့ၢ်ကီး ပကသ့ၣ်နီၣ်လၢတၢ်ထုကဖၣ် ဃုာ်ဒီးပှၤလၢဘၣ်ချုးန့ၢ်ဘၣ်ဝဲဒၣ်နံၣ်သးခုသ့ၣ်တဖၣ်န့ၣ်လီၤ. လီၤဆီဒၣ်တၢ်ပအိၣ်ဒီးပဖံဖံပှဲၤဖီ လံာ်မုၢ်လံာ်ခွါခံဂၤ ပလံာ်မုၢ်ဖိလၢမ့ၢ်ဝဲဒၣ် ဖိမုၣ်တကီဖီလၢတနံၤညါအံၤချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤခံဝီတဝီ, မ့မ့ၢ်လံာ်ခွါဖိလၢမ့ၢ်ဝဲဒၣ်ဖိခွါစီၤမ့ၡါန့ၣ် တနံၤညါ အဝဲဘၣ်ကွၢ်ဆၢၣ်မဲာ်ဒီး နီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ် လၢမ့ၢ်ဝဲဒၣ်ခုၣ်တၢ်ဆါအဃိန့ၣ်ဒီး ပကသ့ၣ်နီၣ်ဘၣ်က့ၤ ပဖိခွါဖိအံၤ လၢတၢ်ထုကဖၣ်လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤဃုာ်ဒီး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အိၣ်လၢတၢ်ဆူးတၢ်ဆါလီၤမံခိၣ်လၢအံၤလၢဃီ လၢတဆါအံၤတဆါဒၢတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးပအိၣ်ဒီးတနံၤညါအံၤ ပတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. တနၣ်ရံၣ် ပအိၣ်ဒီးပကဲဘီစိၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒီးဟါခီ တဟါဘၣ်တဟါပအိၣ်ဒီးပခရံာ်ဖိဟံၣ်ဖိဃီဖိ တၢ်ဘူၣ်တၢ်ဘါသ့ၣ်တဖၣ်မ့ၢ်ဂ့ၤ တၢ်ရဲၣ်တၢ်ကျဲၤတမံၤဒီးကိးမံၤဒဲး ကလဲၤသးဂ့ၤဂ့ၤဘၣ်အဂီၢ်န့ၣ်ဒီး ပကဘါထုကဖၣ်အလီၢ်ဆိလၢ ကစၢ်ခီၣ်ထံးမဲာ်ညါလၢဂီၤဒီးဆၢကတီၢ်နၣ်ရံၣ်ခဲအံၤဃုာ်ဒီး ခဲမုၢ်ဆ့ၣ်တနံၤ လၢမုၢ်နံၤဒိၣ်စီဆှံ တၢ်ရဲၣ်တၢ်ကျဲၤကိးဆၢကတီၢ်ဒဲးစ့ၢ်ကီးန့ၣ်ဒီး ပကအလီၢ်ဆိလၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ပထံပကီၢ်တဘ့ၣ်ညါအံၤ တၢ်အိၣ်သး တနံၤတမျိုး တနၤတမျိုး ပတသ့ၣ်ညါဘၣ် ဘၣ်ဆၣ်သနာ်က့ ပသ့ၣ်နီၣ်လီၤပသးလၢတၢ်ထုကဖၣ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်သုးလီၢ်သုးကျဲသ့ၣ်တဖၣ်မ့ၢ်ဂ့ၤ, လၢထံကီၢ်တၢ်အိၣ်သးအဃိန့ၣ်ဒီး ဘၣ်ဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဂ့ၤ, ကိးဒံနီၢ်ဂၤဒဲး မုၢ်တဂီၤညါအံၤ ပကသ့ၣ်နီၣ်လီၤပသးလၢတၢ်ထုကဖၣ်ဃုာ်ဒီး ယွၤအပှၤဂီၢ်မုၢ်သ့ၣ်တဖၣ်လၢဘူၣ်သကိးဘါသကိးယွၤလၢတၢ်လီၢ်စီဆှံပူၤ လၢကလံၤကျါတဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ် နီၢ်စၢ်ဒၣ်ဝဲန့ၣ်လီၤ. တချုးလၢတၢ်ထုကဖၣ်ဒံးဘၣ်ဒီး ပကရူၢ်သကိးဝဲဒၣ်ပမီထိၣ်လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် သးဝံၣ်ထဲဆၢ မ့ၢ်ဝံၤ ပသရၣ်ဒိၣ်နီၢ်စၢ်ဒၣ်ဝဲကဆှၢပှၤလၢတၢ်ထုကဖၣ်မ့ၢ်ဝံၤဒီး ပကထုကဖၣ်သကိးကစၢ်ခရံာ်တၢ်ထုကဖၣ် သးဝံၣ်ဆူနၢ်ပသးခုကျ့ထီၣ်မဲာ် တၢ်သးဝံၣ်ထဲတဆၢ မ့ၢ်ဝံၤဒီး ပသရၣ်ဒိၣ်နီၢ်စၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အဃိန့ၣ်ဒီး ခဲလၢတၢ်သးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိၣ်န့ၣ်တက့ၢ်. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢအမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီဒီးယၤ လၢယွၤမဲာ်ညါ မၤဖျါကဂ့ၤယသး ဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးလီၤ. တနံၤညါအံၤတၢ်လီၢ်လၢ မ့ၢ်တၢ်စီဆှံကတၢၢ် လၢမ့ၢ်ဝဲဒၣ်ဟါယၤဟါယၢၤ တၢ်တခါအံၤပှၤလုၢ်တၢ်အဒိၣ်ထဲတဂၤလီၤ ဘၣ်နုာ်ဝဲဒၣ်လီၤ. ဘၣ်ဆၣ်ခီဖျိလၢကစၢ်ခရံာ် ဟဲဒီးမၤထီၣ်တဲာ်ကွံာ် မၤသ့ၣ်ဖးကွံာ်ယၣ်ဘျးတဒၢအဃိဒီး ပဝဲလၢမ့ၢ်ကစၢ်ဖိမုၣ်ဖိခွါလၢအၢၣ်လီၤဒီးတူၢ်လိာ်ကစၢ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်ကိးဂၤဒဲး, ပအိၣ်ဒီးတၢ်အခွဲးလၢလၢပှဲၤပှဲၤ လၢပကဘူၣ်ဘၣ်ဘါဘၣ်ယွၤ, ဘါထုကဖၣ်ဘၣ်, ထိၣ်ကဆှၣ်လီၤဘၣ်ပသးလၢကစၢ်ယွၤအမဲာ်ညါ, ဒီးအဒိၣ်ကတၢၢ် ကိးထီၣ်ဘၣ်နၤလၢပၢ်, ဒီးအဒိၣ်ကတၢၢ် မ့ၢ်ဖိသ့ၣ်တဖၣ်လၢ အးလီၤဘၣ်တၢ်ခဲလၢာ်ဆူကစၢ်ယွၤ, မ့ၢ်တၢ်လၢတၢ်ပှဲၤလၢတနံၤအံၤ ကစၢ်မၤတ့ၢ်လံပှၤတၢ်ခီဖျိလၢအဖှူပှၤလၢခရံာ် ဒီးပှ့ၤက့ၤပှၤ, ဒီးပမ့ၢ်က့ၤပှၤန့ၢ်သါဃုာ်တၢ်ဒီးပှၤမူခိၣ်ဘီမုၢ်အဃိန့ၣ်, ပမံက့ၤဆိကမိၣ်က့ၤ တၢ်လၢကစၢ်ယွၤမၤတၢ်လၢပဂီၢ်န့ၣ်, တနံၤညါအံၤတၢ်ပျံၤတၢ်ဖုး, ဟီၣ်ခိၣ်တၢ်မၤတံာ်တာ်သ့ၣ်တဖၣ်, တၢ်ဒုးတၢ်ယၤသ့ၣ်တဖၣ်အံၤ မၤတံာ်တာ်ပတၢ်ရ့ဒီးကစၢ်ယွၤ, မၤဆံးမၤစှၤလီၤယွၤအတၢ်အဲၣ်တသ့ဘၣ်လီၤ. ကစၢ်သးဘိယွၤဧၢ, ပထံၣ်ဘၣ်ဝဲဒၣ် တၢ်မၤအသး, ဒီးတၢ်လၢပဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ် ဘၣ်လဲၤခီဖျိန့ၣ်, တနံၤညါအံၤ ပဝဲ ပအိၣ်ဒီးတၢ်ဒိသး, ဒီးတၢ်လၢပမၤအီၤသ့အဆိကတၢၢ်, ဒီးအတုၤလီၤကတၢၢ်ဒ်မ့ၢ်ဒၣ်တၢ်ထုကဖၣ်, ဒီးပိာ်ထွဲဒီးအခံ လၢတၢ်မၤသကိးတၢ် လၢအမ့ၢ်ဝဲဒၣ်တၢ်အဲၣ်ပှၤလၢပဃၢၤန့ၣ်လီၤ. အဃိကစၢ်ဧၢ, တနံၤညါအံၤပစံးဘျုးနၤဒိၣ်မး, လၢတနံၤညါအံၤပမဲာ်အူဒၢ လၢပသးပ့ၤနီၣ်ဒွဲၣ်ကပီၤထီၣ်က့ၤအီၤန့ၣ်, ခီဖျိလၢကစၢ်ယွၤအကလုၢ်ကထါ ဒွဲၣ်ကပီၤထီၣ်က့ၤန့ၢ်ပဝဲသ့ၣ်တဖၣ် လၢမ့ၢ်ဒၣ်တၢ်စံးထီၣ်ပတြၢၤယွၤ, တၢ်အဲၣ်တူၢ်အဲၣ်တမှံ, အဒိၣ်ကတၢၢ်တနံၤအံၤကစၢ်ယွၤအတၢ်မ့ၢ်တၢ် ကပၢက့ၤတၢ်လၢတနံၤအံၤပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး, ဒီးတနံၤညါအံၤ ပစံးဘျုးနၤဒိၣ်မး လၢပအိၣ်ဒီးကစၢ်ယွၤအကလုၢ်ကထါ, နကဆိၣ်ဂ့ၤဘၣ်ကစၢ်ဖိခွါလၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, နကဆိၣ်ဂ့ၤဆိၣ်ဝါအီၤ, ဃုာ်ဒီးမၤသးဘိ, ဃုာ်ဒီးဖိခွါဖိဒီးဖိမုၣ်ဖိ, အပူၤကွံာ်ဒၣ်လဲာ်ဖိမုၣ်ဖိ အဝဲဒၣ်ဘၣ်လၢတၢ်ဆါဟံၣ်, ဘၣ်သးဒီး oxygen ဘၣ်ဆၣ်က့ၤဒ်ကစၢ်ယွၤအဘျုးလီၤ. အဝဲဒၣ်အိၣ်ဆူၣ်အိၣ်ချ့ထီၣ်က့ၤလံ အဃိပစံးဘျုးယွၤလီၤ. ပသးခုဒိၣ်မးလၢပုၢ်ဒ့ခွါ သရၣ်လၢဒုးထူဟဲက့ၤတုၤဂ့ၤဂ့ၤဘၣ်ဘၣ်အဃိ, ပသးခုစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး သးစၢ်တၢ်အိၣ်ဖှိၣ်သရၣ်, နကဆိၣ်ဂ့ၤအီၤ ဃုာ်ဒီးမၤသးဘိ, တယံာ်လၢၤဘၣ် ကအိၣ်ဒီးတၢ်ဆံးစၢ်က့ၤဖိဆံးဖိအံၤအဃိန့ၣ်, နကဟ့ၣ်အီၤတၢ်စိတၢ်ကမီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ် ပုၢ်ဒ့မုၣ်လၢဒ့န့ၢ်ပှၤတၢ်, ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီခါ, ဒီးပပုၢ်သ့ၣ်တဖၣ်လၢစံးထီၣ်ပတြၢၤကစၢ်ယွၤ, အဒိၣ်ကတၢၢ်ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်အံၤ, သုတမ့ၢ်မူဒါအဃိပဘါယွၤတဂ့ၤ, သုတမ့ၢ်စ့ၢ်ကီးဝဲဒၣ်လုၢ်လၢ်အဃိပဘါယွၤတဂ့ၤ, ဒီးသုတမ့ၢ်စ့ၢ်ကီးတၢ်မၢဆူၣ်တဂ့ၤ. တနံၤညါအံၤ မ်ပကထံၣ်ကစၢ်ယွၤလၢတၢ်အိၣ်လၢကစၢ်ယွၤအမဲာ်ညါအံၤဒ်မ့ၢ်ဒၣ် တၢ်ဟ့ၣ်ဆၢက့ၤတၢ်အဂ့ၤကတၢၢ်ဝဲဒၣ် လၢအမ့ၢ်ဒၣ်တၢ်လုၢ်နၢမူစီဆှံ လၢအဘၣ်ကစၢ်ယွၤအသးကသ့အဂီၢ်, ပထိၣ်ကဆှၣ်လီၤပသးခဲလၢာ်လၢကစၢ်အမဲာ်ညါလီၤ. တၢ်ပာ်ထီၣ်ထီဘၣ်ပသးမ့ၢ်အိၣ်, ဒ်န့ၣ်အသိးတၢ်စၢဃာ်ပဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်မ့ၢ်အိၣ်, ဒီးတနံၤညါအံၤ သူၣ်တဂ့ၤသးတဝါသ့ၣ်တဖၣ်လၢအတြီယွၤတၢ်ဆိၣ်ဂ့ၤကျဲမ့ၢ်အိၣ်န့ၣ်, ကစၢ်ဧၢ, ဒီးပတၢ်စူၢ်တၢ်နာ်မ့ၢ်ကဒံကဒါအံၤန့ၣ်, တၢ်သ့ၣ်တဖၣ်အံၤခဲလၢာ် ပအးလီၤလၢကစၢ်ယွၤကမၤတၢ်မျးကယၤပှဲၤပှဲၤလၢပဝဲသ့ၣ်တဖၣ်အပူၤ, ဒီးပသုတမူဒံးပတၢ်မ့ၢ်တၢ်တဂ့ၤ, တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်အတၢ်မ့ၢ်တၢ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးတနံၤညါအံၤ တၢ်လီၤလးလၢကစၢ်ခရံာ်ကမၤသကိးတၢ်ဒီးပှၤအံၤန့ၣ် ကလီၣ်ဖျါထီၣ်က့ၤအသးလၢ ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးတၢ်ဝံယိၤဃၢ အိၣ်ဒီးတၢ်ဆီၣ်သနံး, အိၣ်ဒီးတၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ် ကိးဒံနီၢ်ဂၤဒဲးအလိၤန့ၣ်, မ့ၢ်ပတၢ်ဆၢဂ့ၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, လၢမူခိၣ်အဖီလာ်ဟီၣ်ခိၣ်ဖီခိၣ်, မ့ၢ်ဂၤတူၢ်ဘၣ်ထဲယ့ၣ်ၡူးအမံၤန့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤ တူၢ်လိာ်ပတၢ်လုၢ်ဒ်အမ့ၢ်ဝဲဒၣ် ကမ့ၢ်တၢ်လုၢ်လၢမုၢ်စီဆှံအဂီၢ်, ပကွဲမုာ်ကစၢ်ယွၤအသးမုၢ်စီဆှံ လၢကတိၤတၢ်လၢပဝဲသ့ၣ်တဖၣ်အပခၢၣ်စး, ဒီးတနံၤညါအံၤပကမၤသကိးတၢ်လီၤလးဒီးကစၢ်န့ၣ်လီၤ. တနံၤညါအံၤပစံးဘျုးကစၢ်ယွၤဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤ မုၢ်နံၤဃံလၤအသီတနံၤ လၢအိၣ်ပှဲၤဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါဒီးတၢ်အဘျုးအဖှိၣ်အသီလီၤ. အဃိပနၢ်ပၢၢ်ကစၢ်ယွၤန့ၣ်မၤတၢ်အသီလီၤ. အဃိပဝဲလၢတနံၤညါအံၤ ဒီလီၤဒၣ်တၢ်ဆိၣ်ဂ့ၤအခွးသ့ၣ်တဖၣ် ကဘၣ်ကဆှီဝဲဒၣ် လၢကစၢ်ယွၤအတၢ်ဆိၣ်ဂ့ၤအဂီၢ်အံၤန့ၣ်လီၤ. အဃိကစၢ်သးဘိယွၤဧၢ, တနံၤညါအံၤ တၢ်အိၣ်လၢကစၢ်ယွၤအမဲာ်ညါအံၤန့ၣ် သုတမ့ၢ်ဒ်တၢ်ဘၣ်ပသးတဂ့ၤအဂီၢ်, ပဃ့သကွံာ်ကညးထီၣ်တၢ်ဆူနၤန့ၣ်လီၤ. တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢပာ်ဖှိၣ်သးဒ်ကစၢ်အကလုၢ်ကထါစံးလီၤ. ထဲခံဂၤသၢဂၤမ့ၢ်ပာ်ဖှိၣ်သးလၢယမံၤန့ၣ်, ယကအိၣ်လၢအသိးအဃိန့ၣ် ကစၢ်ဧၢ, တနံၤညါအံၤပတၢ်ပာ်ဖှိၣ်ထီၣ်ပသး တမ့ၢ်ထဲတဂၤခံဂၤ, တမ့ၢ်စ့ၢ်ကီး 10 20 ဘၣ်. ပမ့ၢ်ပာ်ဖှိၣ်ပကဝဲလၢ 300 လၢ 300 အဘျဲၣ်လၢ 400 ဒၣ်လဲာ်လီၤကစၢ်ဧၢ. အဃိန့ၣ် တနံၤညါအံၤ မ်တၢ်နာ်ထဲသိးတဘၣ်ချံ လၢကစၢ်မၤတၢ်လီၤလးသ့န့ၣ် ကစၢ်ကထံၣ်ဘၣ်လၢ တနံၤညါအံၤပဝဲကစၢ်ဖိမုၣ်ဖိခွါလၢသရိာ်စိမိပူၤ, လၢ Zoom meeting ပူၤ, လၢ Facebook live stream, လၢ YouTube သ့ၣ်တဖၣ် ကိးဒံနီၢ်ဂၤဒဲးလၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်န့ၣ်တက့ၢ်. တနံၤညါအံၤပအိၣ်ဒီးပဖိခွါ လၢအမ့ၢ်ဝဲဒၣ် အဲၣ်ဟ့ၣ်မၤနၢၤဝါ လၢချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ 4 ဂီၤတဂီၤ, ဆိၣ်ဂ့ၤအီၤ, မိၢ်မ့ၢ်ပှၤမၤတၢ်သးခုကစီၣ်, ဒီးမ့ၢ်စ့ၢ်ကီးဒူၣ်ဖိထၢဖိလၢအဲၣ်ကစၢ်ယွၤအဃိန့ၣ် ဖိခွါတဂၤအံၤတၢ်ဒိၣ်ထီၣ်ဆူညါ ဘိၣ်ဘံမၤလၢာ်အီၤလၢကစၢ်ခရံာ်အတၢ်အဲၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖိခွါလၢအမ့ၢ်ဒၣ် David အဲၣ်ဘျုးလၢအမ့ၢ်ဒၣ် ပတံၤဂၤကုဖိ, ချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ 2 ဂီၤတဂီၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး ပတံၤန့ၢ်ရူအဖိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ, ပအိၣ်စ့ၢ်ကီးဒီး ဒီပုၢ်ဝဲၢ်န့ၢ်တၢ်ဂ့ၤ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. နကဆိၣ်ဂ့ၤအီၤ, တကးဒံးဘၣ်ပအိၣ်ဒီးပဖိမုၢ်ဆံးဖိလၢအမ့ၢ်ဒၣ်တကီဖီ, အဝဲဒၣ်စ့ၢ်ကီးချုးန့ၢ်နံၣ်အိၣ်ဖျဲၣ်ဆၢက့ၤ 2 ဂီၤတဂီၤ, တကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒံးမိၢ် ဘူၣ်သကိးဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ, ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲး ပဆၢဂ့ၤအီၤ, ဃုာ်ဒီးဒူၣ်ဖိထၢဖိသ့ၣ်တဖၣ်လၢအဘၣ်ထွဲဒီးအီၤ, ဒီးတကးဒံးဘၣ် ပဝဲလၢတချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါလိာ်ပသးလီၤ. အဝဲသ့ၣ်အဂီၢ်ဒ်မ့ၢ်ဒၣ် birthday, ဝဲပဂီၢ်ဒ်ပစံးဘျုးကစၢ်လၢမ့ၢ်ဒၣ် birthday လၢကစၢ်ယွၤဟ့ၣ်ဒံးပှၤတၢ်သါ လၢပသါဘၣ်ဒံးလၢအဂီၢ်အဃိန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပကွၢ်ဝဲဒၣ်လၢခရံာ်ဖိအံၤဃီအ line န့ၣ်, လၢပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤအကျါန့ၣ် ပထံၣ်ဘၣ်ဒၣ်ဒူၣ်ဖိထၢဖိတနီၤအိၣ်ဒီးမိၢ်ပၢ်သ့ၣ်တဖၣ်ဟဲဘူၣ်သကိးဘါသကိးတၢ်, အိၣ်ဒီးဖံဖုသ့ၣ်တဖၣ်ဘူၣ်သကိးဘါသကိးတၢ်ဒီးပှၤအကျါန့ၣ်, ပဆၢဂ့ၤဘၣ်ဖံဖံစ့လိာ်လၢအမ့ၢ်ဝဲဒၣ် ဖံဒီကၠံ ကစၢ်ဧၢ, လၢပကျါဒ်ပှၤအသးပှၢ်ဖးဒိၣ်လီၤ. ဘၣ်ဆၣ်အိၣ်ဆူၣ်အိၣ်ချ့, ဒီးပထံၣ်ဘၣ်လၢတၢ်ဘူၣ်တၢ်ဘါလီၤ. တဘျီဘျီဒုး သွံၣ်ထီၣ်တၢ်ဆူးတၢ်ဆါအိၣ်တဆံးတက့ၢ်လီၤ. နကဆိၣ်ဂ့ၤမၤဘျါက့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဖံဖံပှဲၤဖီ ပဆၢဂ့ၤလၢတၢ်ထုကဖၣ်လီၤ. အဝဲစ့ၢ်ကီးအိၣ်ဒီး cholesterol ဘၣ်ဆၣ်ကစၢ်ဧၢ, ပနာ်လၢကစၢ်ယွၤမၤဘျါက့ၤတၢ်ဆူးတၢ်ဆါလံ. အဝဲဒၣ်အိၣ်ဒီးတၢ်နာ်ကစၢ်ကျၢၤမုဆှုအသိး နကဆိၣ်ဂ့ၤအီၤ ဃုာ်ဒီးဖိမုၣ်ဖိခွါလၢဘၣ်ထွဲဒီးကိးဒံနီၢ်ဂၤဒဲး, တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးညါမုၢ်လၢ်ထူမိၢ် ဒူၣ်ဖိထၢဖိ နကဆိၣ်ဂ့ၤအီၤ, ဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါလၢနၤပှဲၤအံၤပှဲၤ ဘါအိၣ်ဆူၣ်ချ့, ဃုာ်ဒီး ဘၣ်တၢ်လၢအပၢ်လၢအိၣ်ဒီးသးအတၢ်ဟူးတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤအီၤန့ၣ်တက့ၢ်. အဝဲသ့ၣ်ဒီပုၢ်ဝဲၢ်သၢဂၤလၢပထံၣ်ဘၣ်အိၣ်လၢတၢ်ဘူၣ်တၢ်ဘါလီၢ်ဃုာ်ဒီးဒူၣ်ဖိထၢဖိသၢဒူၣ်အံၤန့ၣ်လီၤ. ဖံဖံလီၢ်အံၤထူဒီးဖုဖု နကဆိၣ်ဂ့ၤအီၤ, ဖံဖံလီၢ်အံၤထူကအိၣ်ဆူၣ်ချ့, ဖုစ့ၢ်ကီးကအိၣ်ဆူၣ်ချ့ပှဲၤအံၤပှဲၤဘါ, ဆိၣ်ဂ့ၤဖိခွါသဒါလၢအိၣ်ဝဲဒၣ်တၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤအီၤတကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်ပညါလၢသီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးအီၤတကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးဖုပီဒီးဖံဟ့ၣ်ဆံသ့ၣ်တဖၣ် ဘါထုကဖၣ်လၢအဝဲသ့ၣ်ဒူၣ်ဖိထၢဖိအဂီၢ်, ကစၢ်ဧၢ, ကစၢ်ကပၢတၢ်လၢအဟံၣ်ပူၤဒီးပှၤလၢအဘၣ်ထွဲဒီးကိးဂၤဒဲး, ပအိၣ်ဒီးပဒီပုၢ်ဝဲၢ်မ့ၢ်အဲၣ်တၢ်မုာ် နကဆိၣ်ဂ့ၤဘၣ်အမိၢ်သးပှၢ် လၢအဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့လၢဃုာ်ဒီးဟံၣ်ဖိဃီဖိကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးတကးဒံးဘၣ် ပဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒံစၣ်ဆိ, ဒီးဒူၣ်ဖိထၢဖိသ့ၣ်တဖၣ် ကအိၣ်ဆူၣ်ချ့ပှဲၤဂံၢ်ပှဲၤဘါ ဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံဘဲ ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, ပထံၣ်ဘၣ်သရၣ်မုၣ်ဖိဘါသကိးသးဒီးပှၤထီဘိလီၤအဃိ ဖံဘဲအဝဲမဲာ်ချံတထံၣ်တၢ်ဘၣ် ဟးတသ့ဘၣ်, ဘၣ်ဆၣ်ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပထံၣ်ဘၣ်စ့ၢ်ကီးဒၣ် ပညါနီၢ်လုၢ်ဘါသကိးတၢ်ဒီးပှၤကိးမုၢ်ဂီၤဒဲးလီၤ. အဂ့ၢ်ဒ်လဲၣ်, ကစၢ်မ့ၢ်ကစၢ်ဖိမုၣ်တဂၤလၢအဲၣ်ယွၤပျံၤယွၤတဂၤ အိၣ်ဒီးတၢ်ဖံးတၢ်မၤလၢစုထံၣ်န့ၣ် ပှဲၤပှဲၤလီၤ. နကဘၣ်ဘျုးဘၣ်ဆိၣ်ဂ့ၤတကး မိၢ်သးပှၢ်လၢအမဲာ်ဖံဒု 90 ဘျဲၣ်လံ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပတံဒီအမံၤပှၢ်ပိာ်မုၣ် နကဆိၣ်ဂ့ၤအီၤ လၢသးပှၢ်ဆၢကတီၢ် ကအိၣ်ဆူၣ်ချ့ပှဲၤဂံၢ်ပှဲၤဘါ, တကးဒံးဘၣ် မၤနိမံၤပှၢ်ပိာ်မုၣ်ပိာ်ခွါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, မၤထံဖီဒိၣ်အပၢ် ပဆၢဂ့ၤဘၣ်အီၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢသရိာ်စိမိၤပူၤ, ပဆၢဂ့ၤဆၢဝါအီၤသ့ၣ်ကိးဂၤဒဲး လီၤဆီဒၣ်တၢ်ညါတဘိ နကဟ့ၣ်အီၤတၢ်ဂံၢ်တၢ်ဘါ, အဝဲဒူၣ်ဖိထၢဖိလၢဘၣ်ထွဲဒီးကိးဂၤဒဲး ကဘၣ်ဆိၣ်ဂ့ၤလၢနၤ, ဃုာ်ဒီးတံနၢထူ နကဆိၣ်ဂ့ၤအီၤ, တံပယိၤပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ကိးမုၢ်ဂီၤဒဲး ပထံၣ်ဘၣ်ဒၣ်ညါဘဲဝဲဒၣ်ဟဲဘါသကိးတၢ်ဒီးပှၤလီၤ. ဘၣ်ဆၣ်ခဲအံၤ ခီဖျိလၢအဝဲဒၣ်သးပ့ၤနီၣ်အသး ဒီးဘၣ်ထီၣ်တၢ်ဆါဟံၣ်ဒီးခဲအံၤ 2 နွံ ဘၣ်အိၣ်ကတဲာ်ကတီၤသးဝံၤဒီးဘၣ်က့ၤဆဲးက့ၤအသးလီၤ. ကစၢ်သးဘိ ပစံးဘျုးနၤလၢသ့ၣ်နီၣ်ထီၣ်က့ၤသးချ့သဒံးစ့ၢ်ကီးန့ၣ်လီၤ. ဘၣ်ဆၣ်ပနၢ်ပၢၢ်လၢစုတခီ ဒုးတၢ်ဟူးတၢ်ဂဲၤစှၤဝဲဒၣ်တစဲးဒ်န့ၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ, ပအိၣ်ဒီးဖံဖံထူဂ့ၤ ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ, ကဘၣ်ဘျုးဘၣ်ဆိၣ်ဂ့ၤလၢနၤ, အဝဲအိၣ်လၢမုၢ်တြီၢ်ပှၢ်တီၤဆၢကတီၢ်လီၤ. ဘၣ်ဆၣ်မ့ၢ်ပှၤလၢအဲၣ်ကစၢ်ယွၤလၢတၢ်ရ့ဒီးကစၢ်ယွၤန့ၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးဖု Reverend စီၤဘီ 82 လံ, အိၣ်ဒီးကလံၤတၢ်ဂံၢ်စၢ်ဘါစၢ်ဒၣ်ကယၢၢ်, အဝဲဒၣ်မ့ၢ်ဖိတဂၤလၢအဲၣ်ဒၣ်သးခုကစီၣ်, မ့ၢ်ခိၣ်နၢ်တဂၤလၢကဲထီၣ်ဒိၣ်ထီၣ်ထီဒိၣ်မး နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ဖုမၤမၤ အိၣ်ဒီးစံးဆၢသွံၣ်ဆၢလီၤ. သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ, ဘါထုကဖၣ်လၢဖု Isaac အဂီၢ်လီၤ. အိၣ်လၢလီၢ်မံခိၣ်လီၤ. နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဖံခရံာ်မ့ၢ်ဖံရ့ခၢၣ်သ့ၣ်တဖၣ်န့ၣ်တက့ၢ်. ပထံၣ်ဘၣ်ဖံဖရံသီဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢမုၢ်တြီၢ်ပှၢ်တီၤဆၢကတီၢ်လီၤ. နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် လၢပအိၣ်ဒီးဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ, အဝဲသးပှၢ်လံ 86 လံ, ဆိၣ်ဂ့ၤဘၣ်အီၤ အိၣ်ဒီးစံကဲအံၤတၢ်ဆူးတၢ်ဆါ, ဒီးအိၣ်ဒီးဂီၤကလံၤတၢ်ဆူးတၢ်ဆါလၢမၤတံာ်တာ်အီၤ နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢပအိၣ်ဒီးဖံဆါလီၤ. အဖံဆါဒ်မ့ၢ်ပှၤတဂၤလၢဘၣ်ဆိၣ်ဂ့ၤလီၤ. လဲၤစ့ကဲ ဟးဘူၣ်ထီၣ်ဘါယွၤကဲဒီး အဝဲဒၣ်အမဲာ်တၢ်ထံၣ်ဒီးအတၢ်သ့ၣ်ညါခဲလၢာ်ခဲဆ့ဂ့ၤခဲလၢာ်အဃိ ပစံးဘျုးကစၢ်ယွၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပုၢ်ပိာ်မုၣ်လၢအိၣ်ဒီးမဲာ်ချံတထံၣ်တၢ်တဂၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒံး ဖံမ့ၢ်ရံၤလၢအမ့ၢ်ပတံၤသရၣ်စီၤဝါအမါ နကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ, တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး Aunty မုၢ်မုၢ် နကဆိၣ်ဂ့ၤအီၤ, ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ. Aunty Mary 80 ဘျဲၣ်လံ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ညါသရၣ်မုၣ်အ့ဆၢ ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ, ညါမုၢ်မိၢ်နကဆှၢအီၤလၢကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် လဲၤဃုာ်တၢ်ဒီးအီၤ ဆိၣ်ဂ့ၤဘၣ်စ့ၢ်ကီး ညါအဲၣ်ထံကီၢ်မိၢ် ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. ပဆၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဒၣ်က့ၤအမ့ၢ်ပှၤတဂၤလၢတလီၤတူာ်လၢတၢ်ရ့ဒီးကစၢ်ယွၤနီတဘျီဘၣ်. ပဆၢဂ့ၤဘၣ်စ့ၢ်ကီးဒ်ပတံၤသရၣ်ဒ့ကစၢ်အမိၢ်သးပှၢ်, ကစၢ်သးဘိယွၤဧၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တံၤသရၣ်ဒ့ကစၢ်အဝဲၢ်မုၣ်လၢအမ့ၢ်ဖံသးပှၢ်အံၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ခီဖျိသးလၢနၤ, တံၤသရၣ်ဒ့စ့ၢ်ကီး နကဆိၣ်ဂ့ၤအီၤ, အဝဲစ့ၢ်ကီးပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤလီၤ. ကလံၤဒုးမၤတံာ်တာ်စုတခီလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပအိၣ်ဒီးပတ့တိာ်အဖုဖံသ့ၣ်တဖၣ်လၢ သးပှၢ်လံ 80 ဘျဲၣ်ကိးဂၤဒဲးလံ ဘၣ်ဆၣ်ဖံဖုသ့ၣ်တဖၣ်အိၣ်ဆူၣ်အိၣ်ချ့, ဘၣ်ဆၣ်နၢ်ကလံၤဒုးသီၣ်ဝဲဒၣ်ဒီးတဘျီဘျီတကတိၤတနၢ်ဟူအိၣ်စ့ၢ်ကီးလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ညါဖီဘျုးသ့ၣ်မီၢ်အမိၢ် 95 နံၣ်လံ, ကစၢ်သးဘိဘါသကိးတၢ်ဒီးပှၤကဲ, ဒီးကစၢ်သးဘိယွၤမ့ၢ်ဖံတဂၤလၢခုစှၤဒိၣ်မး, နကဆိၣ်ဂ့ၤအီၤ တမ့ၢ်ပှၤအသးစၢ်ဘၣ်, ဘၣ်ဆၣ်မ့ၢ်ပှၤလၢအသးစၢ်သံကစၢ်လၢတၢ်ရ့ဒီးကစၢ်ယွၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးတံၤလုၢ်မီၢ် လၢကီၢ်လံၢ်ခိၣ်ဆါ, ဒီးတကးဒံးဘၣ် ခိၣ်သးဃံဆါတခါအံၤ ကစၢ်ကမၤဘျါက့ၤအသးပှၢ်လံ 80 လံ, ကစၢ်နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢအတံၤ လၢအမ့ၢ်ဒၣ် တံၤအ့ၣ်ဒြူပၢ် အဝဲဒၣ် 81 နံၣ်လံ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးညါအ့ၣ်ဒြူမိၢ်ဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဆၢဝါဘၣ်စ့ၢ်ကီးဒ် ညါစၢဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတံၤခ့ကၠံပၢ် လၢသးပှၢ်ဆၢကတီၢ်လီၤ. ကစၢ်အဝဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဒၣ်က့ၤအီၤ နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီး ကၠံကၠံအမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ, ဆိၣ်ဂ့ၤဘၣ်စီၤအခုၣ်အမိၢ်လၢသးပှၢ်ဆၢကတီၢ်န့ၣ်တက့ၢ်. ပဆၢဂ့ၤဘၣ်န့ၢ်တၢ်ဂ့ၤအဖု 80 ဘျဲၣ်လံ, အဝဲအိၣ်ဒီးစံးက့တၢ်ဆူးတၢ်ဆါဒၣ်က့ၤ, ကစၢ်ဧၢ နကဆိၣ်ဂ့ၤမၤဘျါက့ၤအီၤ တကးဒံးဘၣ် ဆိၣ်ဂ့ၤဘၣ်သရၣ်ဘံယၤမ့ၣ်အမိၢ် သးအိၣ် 100 ဘျဲၣ်လံ, နကဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးအဖံန့ၢ်ယံၤ အဝဲဒၣ်ဒုးကစၢ်သးဘိယွၤအိၣ်လၢလၢၢ်ဒိၣ်လီၤ. အသးအိၣ် 106 နံၣ်လံ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်သိးပဆၢဂ့ၤဘၣ်စ့ၢ်ကီးဒ် သရၣ်မုၣ်ထံမူအမိၢ် ကစၢ်သးဘိအဖံသးပှၢ်လံ, ဘၣ်ဆၣ်မ့ၢ်ပှၤလၢအကလုၢ်ဆူၣ်မး, ဒီးတၢ်ဘျုးလၢနဆိၣ်ဂ့ၤဘၣ်အဖံ ကစၢ်သးဘိဆိၣ်ဂ့ၤဘၣ်အီၤ, ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ဖံပျဲစ့မိၢ် နကဆိၣ်ဂ့ၤအီၤ တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံဖဲထူ အဝဲဘၣ်လဲၤခီဖျိမၤက့ၤအစုကၤလီၤ. ကစၢ်ဘါထုကဖၣ်လၢကစၢ်ကမၤဘျါက့ၤ တကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုစီၤရ့ၣ် လၢအိၣ်ဒီးပသိၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ လၢပသိၣ်ထံနုာ် ကစၢ်ကမၤဘျါက့ၤ တကးဒံးဘၣ် လၢပကၠိကရၢပူၤ ပအိၣ်စ့ၢ်ကီးဒီးဖုစီၤရ့ၣ်စ့ၢ်ကီးလီၤ. 90 ဘျဲၣ်လံဖု ကစၢ်သးဘိယွၤဧၢ, ဟးထီၣ်က့ၤလီၤဒ်တသ့ဘၣ်ဘၣ် ဘၣ်ဟးဒီး wheelchair လီၤ. ဘၣ်ဆၣ်ကစၢ်ဧၢ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖုသးရ့ၣ်ဘီပၢ် ကစၢ်သးပှဲၤထီၣ် 90 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ဆိၣ်ဂ့ၤဘၣ်ဖံအ့ဖြ့ၣ်မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ တံၤစၣ်တံၤ လၢကလံၤမၤတံာ်တာ် အါဒံအါရှၤ ပဆၢဂ့ၤအီၤလၢတၢ်ထုကဖၣ်လီၤ. ဆိၣ်ဂ့ၤဘၣ်ညါထံဖီ အဝဲဒၣ်ဘၣ်ထီဃာ်အသးလၢစဲးလီၤ. နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်တံၤလုၢ်ပှ့ၤဒိၣ်အမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆၢဂ့ၤဘၣ်စ့ၢ်ကီးဒ်တၢ်အဲၣ်ဖိအမိၢ် လၢသးပှၢ်ဆၢကတီၢ် ဆိၣ်ဂ့ၤဘၣ်ဖံအဲမလ့ဖံ ကစၢ်အဝဲသ့ၣ် 90 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. တံၤန့ၣ်ရူမံၤပှၤပိာ်မုၣ် နကဆိၣ်ဂ့ၤအီၤ တကးဒံးဘၣ် ဖံစံးပာ်မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပဆၢဂ့ၤဆၢဝါဘၣ်စ့ၢ်ကီး တံၤသကိးဖးလ့မံၤပှၤပိာ်မုၣ် 90 ဘျဲၣ်လံ ကစၢ်အဖံဒ်မ့ၢ်ပှၤတဂၤလၢအဲၣ်ယွၤပျံၤယွၤဒိၣ်မး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်တံၤတၢ်ကဒု ကလံၤမၤတံာ်တာ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဖံဖံဖီဂ့ၤ 80 ဘျဲၣ်မး ကလံၤမၤတံာ်တာ်အဃိ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါတစဲးထူမိၢ် ပထံၣ်ဘၣ်ကိးမုၢ်ဂီၤလၢတၢ်အိၣ်လၢကစၢ်ယွၤအမဲာ်ညါလီၤ. ဆိၣ်ဂ့ၤဒီးမၤစၢၤတံၤပူၤကဲပာ် ဘၣ်လဲၤခီဖျိတၢ်ကွဲးတၢ်ကါ ဘၣ်ဆၣ်ခဲလၢာ်ခဲဆ့ဘၣ်လီၤ ဘၣ်ဆၣ်သးကဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့ ဆိၣ်ဂ့ၤဒီးမၤစၢၤပတံၤအဲၣ်လဝါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပဆၢဂ့ၤဘၣ်ဖံခါရံၣ်ဖိ ဖံမုၢ်မုၢ်ဝါသ့ၣ်တဖၣ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် ဖံဖီဒိၣ် ဖံခုၣ်သ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီး ပှၤအိၣ်ဒီးဒူၣ်ဖိထၢဖိလၢမိၢ်ပၢ်သူၣ်က့သးပှၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပစံးဘျုးက့ၤကစၢ်ယွၤလၢနကတဲာ်ကတီၤနပှၤခိၣ်နၢ်လုၢ်ဒိၣ်ပှ့ၤဒိၣ် မိၢ်ပၢ်သရၣ်သမါသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီလၢဘၣ်ကွၢ်လိတၢ်လၢအဝဲသ့ၣ်တဖၣ်အအိၣ် လၢမ့ၢ်ပှၤလၢအဲၣ်ယွၤပျံၤယွၤရ့ဒီးကစၢ်ယွၤဒီးသးခုလၢတၢ်ရ့ဒီးကစၢ်ယွၤအဃိန့ၣ် နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးတနံၤညါအံၤ ဒီပုၢ်ဝဲၢ် လၢမ့ၢ်ဝဲဒၣ် ဖံဖံပှဲၤဖီအလံၤခွါဖိလၢကစၢ်သးဘိယွၤဧၢ, အိၣ်ဒီးတၢ်ဆူးတၢ်ဆါလၢတၢ်မၤတံာ်တာ်အီၤ, ကစၢ်ဧၢ, ဘါထုကဖၣ်လီၤ. ကစၢ်သးဘိယွၤကသံၣ်သရၣ်ဒုးကွၢ်ဝဲဒၣ်လၢဖိတဂၤအံၤအဂီၢ်တၢ်ဆူးတၢ်ဆါဒ်အလၢဒိၣ်လီၤ. အဃိကစၢ်ဧၢ, တနံၤညါအံၤတၢ်ဆူးတၢ်ဆါသ့ၣ်တဖၣ်ဒုး ကအိၣ်အမျိုးမျိုးလီၤ. ဘၣ်ဆၣ်တနံၤညါအံၤတၢ်ဆူးတၢ်ဆါလၢအိၣ်လၢပဝဲသ့ၣ်တဖၣ် ပှၤကညီအလၢဒိၣ်ဂ့ၤလၢဆံးဂ့ၤ တနံၤညါအံၤကစၢ်အကလုၢ်ကထါစံးဝဲဒၣ် မ့ၢ်ကစၢ်တဂၤလၢပျၢ်ပတၢ်သရူးမး ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ် နကဆိၣ်ဂ့ၤဘၣ်အီၤ မၤဘျါက့ၤတၢ်ဆူးတၢ်ဆါတကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢဟံၣ်လၢဃီသ့ၣ်တဖၣ်လၢတၢ်ဆါဟံၣ်သ့ၣ်တဖၣ်အဒိၣ်ကတၢၢ် ကစၢ်သးပဆၢဂ့ၤဘၣ်ခဲအံၤ ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်ထံကီၢ်တၢ်ဟူးတၢ်ဂဲၤသ့ၣ်တဖၣ်လီၤ. ကစၢ်သးအဘူးကတၢၢ် ခဲအံၤပထံၣ်ဘၣ်လၢလုၢ်မုၢ်လၢ်ကပိာ်ကပၤ ပနၢ်ဟူဘၣ်ဝဲဒၣ်ကျိသီၣ် ဒီးတၢ်ခဲလၢာ်ဒုးကအိၣ်လၢကစၢ်စုပူၤလီၤ. အဂ့ၢ်ဒ်လဲၣ် ကစၢ်ထံဖိကီၢ်ဖိ ဒီးပှၤဒူသဝီဖိဒုးတနီၤဒုးကဘၣ်ဟးကပၤသးလီၤ. ဟိၣ်ဘါထုကဖၣ်လၢအဝဲသ့ၣ်တဖၣ်လၢနစုစီဆှံ နကဒီတဒၢအဝဲသ့ၣ်တဖၣ် ပဒီပုၢ်ဝဲၢ်လၢကီၢ်ကယၤသ့ၣ်တဖၣ် ဘါထုကဖၣ်လီၤ. ကစၢ်သးနကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးပဒီပုၢ်ဝဲၢ်လၢလၢၢ်ဒိၣ်ထံကျိမုၢ်ထီၣ်တဖၣ် မ့ၢ်ဂ့ၤ ထံကျိမုၢ်နုာ်တၢ်လီၢ်တနီၤစ့ၢ်ကီး ကစၢ်ဘါထုကဖၣ်လီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ အသွံၣ်သဝါသ့ၣ်တဖၣ်လီၤ. လၢကီၢ်ပယီၤထးခီမ့ၢ်ဂ့ၤ လၢကခ့ၣ်ကီၢ်မ့ၢ်ဂ့ၤ ခၠီကီၢ်မ့ၢ်ဂ့ၤ လၢရခၢၣ်ကီၢ်မ့ၢ်ဂ့ၤ တၢ်ပူထီၣ်သ့ၣ်တဖၣ်ဒုးအိၣ်ဝဲဒၣ်လီၤ. အဃိကစၢ်ဧၢ, ဟီၣ်ခိၣ်တဘ့ၣ်အံၤမ့ၢ်ကစၢ်ယွၤအတၢ်လီၤ. အဃိပၢဒီးပၢက့ၤတၢ်လၢတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲးအပူၤ ဒီးအဒိၣ်ကတၢၢ် ကီၢ်ပယီၤတဘ့ၣ်အံၤကမ့ၢ်က့ၤလၢခရံာ်အဂီၢ်, ဒီးတကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးမ့ၢ်ဂ့ၤ, ဒီးတၢ်သုးလီၢ်သုးကျဲသ့ၣ်တဖၣ်ခဲလၢာ်ကတဲာ်ကတီၤန့ၢ်အတၢ်ဆိၣ်ဂ့ၤဒီးလၢတယံာ်လၢၤဘၣ်လၢကစၢ်သးဝဲကတဲာ်ကတီၤန့ၢ်အတၢ်ဆၢကတီၢ်ဘၣ်တုၤလၢယွၤအတၢ်ဆၢကတီၢ်အံၤ အဝဲသ့ၣ်က့ၤသူၣ်လီၤဆီလီၤဘၣ်က့ၤအသးဒီးအိၣ်ဒိၣ်ကတၢၢ်ဟ့ၣ်အီၤသးခီၣ်ဆ့ၣ်လၢအကျၢၤ, ဒီးကမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤ, မၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ်လၢတုၤလီၤဖဲအအိၣ်တၢ်အလီၢ်စ့ၢ်ကီးန့ၣ်တက့ၢ်. ကစၢ်ပဒီပုၢ်ဝဲၢ်တနီၤဒုးတုၤဝဲဒၣ်လၢထံဆၢကီၢ်ဆၢ, တနီၤတုၤဝဲဒၣ်လၢယိၤကီၢ်သ့ၣ်တဖၣ်, တနီၤတုၤလၢဒဲကဝီၤသ့ၣ်တဖၣ်အိၣ်ဝဲဒၣ်လီၤ. ပဆၢဂ့ၤဆၢဝါအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကဘၣ်ဆိၣ်လၢနၤ ဟ့ၣ်အီၤသးတၢ်စိတၢ်ကမီၤခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအါခါအကျါန့ၣ် တနံၤအံၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါလီၤ. ဘါထုကဖၣ်တံၤသကိးဖးဝ့ၢ်ဖိအဂီၢ်လီၤ. နကဆိၣ်ဂ့ၤအီၤအိၣ်လၢလီၢ်မံခိၣ်ယဲၢ်နံၣ်လံ. ဒီးအပူၤကွံာ်ဒၣ်လဲာ်ကစၢ်သးဝဲပှၤကိးတဟူဘၣ်, ဘၣ်ဆၣ်ကစၢ်ဧၢ နဘျုးနဖှိၣ်လီၤ. အကဲနီၣ်က့ၤသးဂ့ၤဂ့ၤဘၣ်ဘၣ်အဃိတၢ်ဘျုးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တကိၢ်လီၤအမိၢ်ဝဲစ့ၢ်ကီး ဟးထီၣ်ဒ်တကးဖိတကးဖိလံ. ကစၢ်ဟ့ၣ်က့ၤအီၤတၢ်ဂံၢ်တၢ်ဘါသုတလီၤဃံၤလီၤတခူတဂ့ၤ. ဆိၣ်ဂ့ၤဘၣ်စ့ၢ်ကီးဒ်မၤဘီလံ ကစၢ်အဝဲစ့ၢ်ကီးဟးထီၣ်လံ. နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢ ကစၢ်သးကလံၤမၤတံာ်တာ်သ့ၣ်တဖၣ် ကစၢ်ကမၤဘျါက့ၤအီၤခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤ ပနာ်သပှၢ်ကတၢၢ်လီၤ. တၢ်တသ့တအိၣ်ဘၣ်ဒီးတၢ်နာ်ဘၣ်. အဃိဒီပုၢ်ဝဲၢ်ကဲကဲအဂီၢ်မ့ၢ်ဂ့ၤ တကးဒံးဘၣ် ပဒီပုၢ်ဝဲၢ်စၢ်လီၤလးလၢအခီၣ်တခီမၤဘျၢတန့ၢ်မ့ၢ် ဖိခွါ Bradley လၢတဟးဘူးဒံးနီတဘျီဘၣ် 12 နံၣ်တဂၤအံၤမ့ၢ်ဂ့ၤ ဖိခွါဒါလီၤတံၢ် လၢအမိၢ်ဟဲစိာ်လၢတၢ်ဘူၣ်တၢ်ဘါအလီၢ်အံၤဒီး ကစၢ်သးဘိတနံၤအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီး စုအကံၢ်ဂံၢ်စၢ်ဒ်မ့ၢ်ဖိခွါလၢအမ့ၢ်ဝဲဒၣ်ထံကီၢ်ဖျီစိ ဘါထုကဖၣ်လၢအဝဲသ့ၣ်တဖၣ်အဂီၢ် မုၢ်တနံၤဟးထီၣ်က့ၤလီၤက့ၤကန့ၢ် ခီဖျိကစၢ်ယွၤမၤဘျါက့ၤအီၤဒီးဒိးန့ၢ်က့ၤတၢ်ထူၣ်ဖျဲးလၢပှၤကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. တနံၤညါအံၤ stage မ့ၢ်ထီထီၣ်သးဒီးပှၤပျံၤလီၤ. ဘၣ်ဆၣ်ကစၢ်ဧၢ တနံၤညါအံၤ ပသ့ၣ်ညါလီၤ တမ့ၢ်ပအိၣ်မူလၢပဂံၢ်ပဘါအဃိဘၣ်, မ့ၢ်ဒၣ်လၢကစၢ်ယွၤပာ်မူအဃိန့ၣ် တနံၤညါအံၤ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အံၤ ဘၣ်ဆဲး chemo သ့ၣ်တဖၣ်အိၣ်ဝဲဒၣ်လီၤ. ဒီးစီၤသးသရၣ်မုၣ်အဲၣ်ဖီ အဝဲဒၣ် 28, 29 ကဘၣ်ဆဲးကဒီး chemo သီတဘျီလီၤ. အဝဲဒၣ်အိၣ်ဒီးလၢအကနံၤန့ၣ်အိၣ်ဒီးအစ့း ကစၢ်ကမၤဘျါက့ၤ တကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢခုၣ်ထူမိၢ် လၢဘၣ်ကွၢ်ဆၢၣ်မဲာ်ဒၣ်ဒီး ကီၢ်ယူၢ် cancer ဘါထုကဖၣ်လၢကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ် လၢအမ့ၢ်ဒၣ်စၢ်လီၤအဲၣ်အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ဆၢန့ၢ်စ့အဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးလါမ့ၤဆၢအဂီၢ်မ့ၢ်ဂ့ၤ, တကးဒံးဘၣ်သရၣ်မုၣ်စၢ်သးနကဆိၣ်ဂ့ၤဘၣ် ဘါထုကဖၣ်စ့ၢ်ကီးလၢသရၣ်သီအဲၣ်မူဘါထုကဖၣ်လၢအဝဲသ့ၣ်အဂီၢ် လီၤဆီဒၣ်တၢ်ဘၣ်ကွၢ်ဆၢၣ်မဲာ်ဒီး ဘၣ်ဆဲးဝဲဒၣ် chemo တနီၤဒုးကိညၣ် ဘၣ်ဆၣ်တနီၤဒုးကစၢ်ဘၣ်ဆဲးဒံးကသံၣ်အဖၢလီၤ. သရၣ်မုၣ်အ့ဘ့န့စၢ် နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအံၤလီၤ. ဘါထုကဖၣ်စ့ၢ်ကီးလၢ တံၤနီၢ်မၢၣ်အဂီၢ်လၢဘၣ်ဆဲးဒံးဒၣ်ကသံၣ်အဖၢမုၢ်ဒီးအသွံၣ်ဝါသ့ၣ်တဖၣ်အံၤ, ကစၢ်သးသွံၣ်သ့ၣ်တဖၣ်ကဟဲက့ၤထီၣ်ဘၣ်လီၤဘၣ်စးက့ၤ, ဘါထုကဖၣ်လၢပဒီပုၢ်ဝဲၢ်သရၣ်မုၣ်အါမုၣ်အဂီၢ်လၢအိၣ်လၢ USA စ့ၢ်ကီး အဝဲစ့ၢ်ကီးဘၣ်ဆဲးဝဲဒၣ် chemo နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ်ခွါကိးအဲၣ်ဒိၣ်ဝါ အဝဲဒၣ်စ့ၢ်ကီး ကစၢ်သးဘိယွၤဧၢ ဘၣ်ဆဲးခံမိၢ်န့ၣ်လီၤ. အဃိဘါထုကဖၣ်လၢအဝဲဒၣ်အဂီၢ်, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. မါလၢအံးထွဲကွၢ်ထွဲန့ၣ်ကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်အံၤ ဘါထုကဖၣ်စ့ၢ်ကီး ပအိၣ်ဒီးဒီပုၢ်ဝဲၢ်စီၤထံ လၢဘၣ်ကွၢ်ဆၢၣ်မဲာ်အူမးကၠံ cancer နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်အံၤ ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီးသရၣ်မုၣ်နိနၤ, ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်အိၣ်ဝဲဒၣ် cancer ကသံၣ်ကသီတမ့ၢ် ဝဲၢ်ခွါကိာ်အူ ဒီပုၢ်ဝဲၢ်လါပှဲၤဆၢ လါပှဲၤဖီ နကဆိၣ်ဂ့ၤအီၤ, တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီး သရၣ်ဒိၣ်ထံမုၣ်အဖိမုၣ်သဒါ သရၣ်လုၢ်ဒိၣ်အဝဲၢ်မုၣ်, တကးဒံးဘၣ် စၢ်ဘၣ်မၤတၢ်ယုၢ်သ့ၣ်တဖၣ်လၢဘၣ်ကးအသး နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးဖိခွါ အဲၣ်ထူးတီၤ အိၣ်လၢကၠိကရၢၢ်ပူၤလီၤ. ကစၢ်အဝဲဘၣ်ကွၢ်ဆၢၣ်မဲာ်ဒီး သွံၣ် cancer ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးအိၣ်တခံလါ မ့ၢ်တတြီသုဒီးနကွၢ်လီၤဝါလီၤအဃိ ကစၢ်ဧၢ တနံၤညါအံၤ တၢ်တခါအံၤ မ့ၢ်တၢ်တခါလၢကစၢ်အသွံၣ်စီဆှံကဘၣ်သ့ကွံာ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ဒီး ခရံာ်သွံၣ်ကမူက့ၤလၢအပူၤ, ဒီးတကးဒံးဘၣ် ကစၢ်သဖိမုၣ်ဆံးဆံး ဘါထုကဖၣ်လၢအဂီၢ်လီၤ. Star Shine ဘါထုကဖၣ်လၢအအိၣ်ဒံးတၢ်ပှၤဖိသၣ်လီၤ. ဘၣ်တြီသုလီၤ နကဆိၣ်ဂ့ၤအီၤ, တကးဒံးဘၣ် ပၢ်ဆၣ် ပဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်မၤဘျါက့ၤသ့န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ် တနံၤအံၤကစၢ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်တြီသွံၣ်သ့ၣ်တဖၣ် နကဆိၣ်ဂ့ၤသ့ၣ် ဖိမုၣ်ဆၢန့ၣ်သးမုာ် ဘါထုကဖၣ်လၢအဂီၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါဝဲအိၣ်ဒီးသွံၣ်ဝါအါလီၤ. နကဆိၣ်ဂ့ၤမၤစၢၤမၤဘျါက့ၤ ဖိမုၣ်တလံနၤဖိ ဘါထုကဖၣ်လၢအဂီၢ်လီၤ. အဝဲဒၣ်ဘၣ်အိၣ်ဝဲဒၣ်ထံလၢအကပၤ ခီဖျိတၢ်ဆူးတၢ်ဆါတနီၤအဃိန့ၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer ကသံၣ်ကသီဒီးဘၣ်ဆဲးကသံၣ်မ့ၢ်ဂ့ၤ အိၣ်ကသံၣ်သ့ၣ်တဖၣ်မ့ၢ်ဂ့ၤ တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်အမံၤ, ကစၢ်ဧၢ, နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤလၢနမၤန့ၢ်ပှၤတၢ်ခဲလၢာ်ဝံၤလီၤအဃိ ကစၢ်ကမၤဘျါက့ၤဝဲသ့ၣ်တဖၣ် တၢ်ဆူးတၢ်ဆါခဲလၢာ်ခဲဆ့ ဒီးဒုးထူၣ်ဖျဲးထီၣ်က့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ပတံၤသရၣ်ဒိၣ်တပၢပၢၢ်ထီသးပှၢ်လံ အိၣ်ဒီးကလံၤတၢ်ဂံၢ်စၢ်ဘါစၢ် အၣ်ထံအရီတီ ဘါထုကဖၣ်လၢကစၢ်ကမၤဘျါက့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပတံၤပီပီအဂီၢ်မ့ၢ်ဂ့ၤ, တကးဒံးဘၣ်ပတံၤသရၣ်ဒိၣ်စိစ့ၢ်ကီး အဝဲဒၣ်ဘၣ်အိၣ်ကလံၤကသံၣ်ကသီ မၤဝါစၢ်သ့ၣ်တဖၣ် နကဆိၣ်ဂ့ၤအီၤ, တကးဒံးဘၣ်ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး တ့အ့စတစ့ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ကွဲးကါသးဝံၤလိၣ်တၢ်ဂံၢ်တၢ်ဘါ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး သရၣ်စၣ်စံလၢအပၢ် အဝဲဒၣ်ကလံၤမၤတံာ်တာ်အီၤဒီးအိၣ် ဒီးတကးကလံၤတၢ်ဂံၢ်စၢ်ဘါစၢ်စ့ၢ်ကီး ဘါထုကဖၣ်လၢကစၢ်ကမၤဘျါက့ၤအီၤ ဆိၣ်ဖိလၢအံးထွဲကွၢ်ထွဲအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး အဝဲဒီပုၢ်ဝဲၢ်တနီၤလၢဘၣ်သ့ဝဲဒၣ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ပုၢ်ဒ့မုၣ်ဆံးစၢ်ဖီ တံၤသကိးမူဒံး တံၤသကိးဒံကိး ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီး ပှဲၤခွါကိၣ်ဆူၣ် ဒီးတကးဒံးဘၣ် dinosaur သ့ၣ်တဖၣ် အဝဲသ့ၣ်ဘၣ်သ့ကလံၤတနွံခံဘျီညါ ပဒိးသးဒီးဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤ ခီဖျိလၢ ပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးတကးဒံးဘၣ်ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်တနီၤကလံၤပူၤလၢာ်အိၣ် ဒီပုၢ်ဝဲၢ်မုၢ်ဆၢခုၣ် ကစၢ်အဘျုးအဖှိၣ်ဒ် အဝဲဒ်ကလံၤပူၤက့ၤဒိဘၣ်တဖျါလၢၤဘၣ် ကစၢ်သးကချံလံ. ဒ်န့ၣ်အသိး ကစၢ်သးဘိယွၤ နကဆိၣ်ဂ့ၤဘၣ်မၠါဖီဘျုးသ့မိၢ် အဝဲစ့ၢ်ကီးကလံၤဘၣ်စးလီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်မုၣ် လၢအမ့ၢ်ဒၣ် Lydia ကစၢ်သးဝဲကလံၤခံကပၤလၢာ်လၢာ် ညါဘံၣ် လၢကလံၤပူၤလၢာ်အိၣ် ဘါထုကဖၣ်လၢအဝဲဒၣ်ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ခဲလၢာ်သ့ၣ်တဖၣ် တနံၤအံၤပှၤလၢမၤစၢၤမၤဘျါက့ၤဒီးကစၢ်သးမၤထူၣ်ဖျဲးထီၣ်က့ၤသ့ဒ်မ့ၢ်ဒၣ်ပကစၢ်လီၤ. အဃိကစၢ်ဧၢ နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး တကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤအကျါအိၣ်ဒီးနလိသ့ယီၤက့သ့ၣ်တဖၣ် သရၣ်မုၣ်စၢ်လါမုၣ် ဘၣ်အိၣ်ကသံၣ်ကသီ စီၤဖိဒါမိ နကဆိၣ်ဂ့ၤအီၤတကးဒံးဘၣ် သရၣ်မုၣ်နါၡ့မိ ဘၣ်အိၣ်ဝဲဒၣ်ကသံၣ်ကသီ ဘၣ်ဃးနလိသ့ယီၤက့ကသံၣ် သရၣ်ဟ့ၣ်သါမံၤပှၤပိာ်မုၣ် နကဆိၣ်ဂ့ၤဒီးမၤစၢၤသရၣ်အဲၣ်ဝါ ပှဲၤခွါကိၣ်အီကစတံ တကးဒံးဘၣ်ပအိၣ်ဒီးပတံၤတၢ်ဝၤပလီၢ်ဆ့ၣ်နီၤလၢအိၣ်ဒီးအသဲစံၣ်ဖိ ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢအိၣ်ဒီးဆံးကဲအံၤတၢ်ဆူးတၢ်ဆါတံၤသးဒ် နကဆိၣ်ဂ့ၤအီၤ တံၤန့ၢ်ရူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်လ့ဘနၣ် တၢ်ဆူးတၢ်ဆါသ့ၣ်တဖၣ် သွံလ့ဘနၣ် အယံာ်ဘျါလ့ဘနၣ် ဘါထုကဖၣ်လီၤဆီဒၣ်တၢ် ပဒီပုၢ်ဝဲၢ်မုၢ်သ့ၣ်တၢ်ဆှုၣ်အဂီၢ်လီၤ. ကစၢ်သးဝဲဘၣ်ဆဲးက့ၤသးထီဘိလီၤ. ဘၣ်ကတီၤစ့ၢ်ကီးသးလၢတၢ်အီၣ်အါမးလီၤ. နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်မုၢ်နီၢ်ဆါယဲ အဝဲစ့ၢ်ကီးအိၣ်ဒီး ယံာ်ဘျါလ့ဘနၣ် ဘါထုကဖၣ်လၢကစၢ်ကမၤဘျါက့ၤလီၤ. ပအိၣ်ဒီးသွံလ့ဘနၣ် ဒီပုၢ်ဝဲၢ်မုၢ်သဒါ ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ်သရၣ်အံၣ်စဲးဝါမ့ၢ်ဂ့ၤ, ဒီပုၢ်ဝဲၢ်မုၣ် Rosie သ့သ့ၣ်တဖၣ်မ့ၢ်ဂ့ၤ နကဆိၣ်ဂ့ၤအီၤ, ကစၢ်သးအိၣ် နကဆိၣ်ဂ့ၤဘၣ်စ့ၢ်ကီးဒ် ဒီပုၢ်ဝဲၢ်မုၣ်လါဂီၤစ့လၢအိၣ်ဒီး လ့ဘနၣ်တၢ်ဆူးတၢ်ဆါ, သရၣ်မုၣ်ဒါ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အံၤ, ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပဒီပုၢ်ဝဲၢ်လၢအိၣ်ဒီးလ့ဘနၣ်တၢ်ဆူးတၢ်ဆါသ့ၣ်တဖၣ်, တနီၤလၢ gout တၢ်ဆူးတၢ်ဆါသ့ၣ်တဖၣ်, ကစၢ်ကမၤဘျါက့ၤအီၤခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါစၢ်ရူ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒုးကစၢ်ဟးထီၣ်က့ၤလီၤကဲလံ, ဘၣ်ဆၣ်စုတခီဒုးမၤဟူးတၢ်န့ၣ်ဒံးဘၣ်, မၤဘီနကဆိၣ်ဂ့ၤညါစၢ်လၢအဝဲၢ်မုၣ် နကဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လီၤဆီဒၣ်တၢ်ခဲအံၤ ပဒီပုၢ်ဝဲၢ်တနီၤ အိၣ်ဒီးနါစ့ဖြံဖြါ အိၣ်ဒီးမဲာ်ချံဆါ, ဒီးလၢယၤသုးတုကူပျါဖိသၣ်သ့ၣ်တဖၣ်စ့ၢ်ကီး ပထံၣ်အနါအံၤထံယွၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်ဧၢ, ဘါထုကဖၣ်လၢဖိဆံးသ့ၣ်တဖၣ်ခိၣ်ဆူၣ်ချ့, ဒီးကစၢ်ကဒီတဒၢ ကစၢ်ကမၤလၢာ်ဒီးကဒိၣ်ထီၣ်ဘၣ်လၢ တၢ်သ့ၣ်ညါထူသ့ၣ်ညါယွၤကိးဒ်နီၢ်ဂၤဒဲးတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် တနံၤညါအံၤ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢသံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်လီၤ. ဘါထုကဖၣ်လၢဖံမ့ၣ်ရံၣ်ဘါသကိးတၢ်ဒီးပှၤလီၤ. အဝဲဒၣ်အိၣ်ဒီးစံးဆၢသွံၣ်ဆၢ, တကးဒံးဘၣ်ညါအဲၣ်ထူ ညါမဲာ်ယၢၢ် အဝဲသ့ၣ်တဖၣ်အိၣ်ဒီးနလုံးအားနည်းတနီၤ, ကစၢ်သးဘိယွၤဧၢ, အိၣ်ဒီးနလုံးကြီးတနီၤ, ဘါထုကဖၣ်လၢအညါ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် နကဆိၣ်ဂ့ၤဘၣ်ညါထွ့မိၢ် ညါစလါမိၢ်, နကဆိၣ်ဂ့ၤအဝဲသ့ၣ်တဖၣ်အိၣ်ဒီးစံးဆၢသွံၣ်ဆၢသံၣ်ထီၣ်, တကးဒံးဘၣ် ပဆၢဂ့ၤဘၣ် Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ, တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် မ့ၣ်ရံၣ်ဖိမိၢ် အိၣ်ဒီးစံးဆၢသွံၣ်ဆၢ ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢညါမိၢ်ဘါသကိးတၢ်ဒီးပှၤကိးမုၢ်အီၤလီၤ. ကစၢ်သးအိၣ် နကဆိၣ်ဂ့ၤအီၤ အဝဲဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ, တံဂံလၢ်ထုကဖၣ်ဒီမါခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ, တကးဒံးဘၣ် ပဆၢဂ့ၤဘၣ်စ့ၢ်ကီး တံသရၣ်ဒိၣ်ပနၢ်ဒိၣ် သရၣ်မုၣ်ဒိၣ်တဂၤ သရၣ်မုၣ်ဖီလူလူ သရၣ်မုၣ်ဖဲစ့သ့ၣ်တဖၣ်လၢအိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ယွၤပကစၢ်သးဘိ ဘါထုကဖၣ်လၢကစၢ်ကမၤဘျါက့ၤ တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ ဒီးအဝဲသ့ၣ်ကထူၣ်ဖျဲးထီၣ်က့ၤဒီးဒိးန့ၢ်တၢ်သးခု တကးဒံးဘၣ် ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢတၢ်ဆါသ့ၣ်တဖၣ်အံၤကိးဒ်နီၢ်ဂၤဒဲး တကးဒံးဘၣ် ပဒီပုၢ်ဝဲၢ် လၢမဲာ်ထံတဝါလ့ပၢ် နကဆိၣ်ဂ့ၤဒီးပမူဂ့ၤထူဝါသးဘိ အိၣ်စ့ၢ်ကီးဒီးယံာ်ဖျ့ တကးဒံးဘၣ် သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ တကးဒံးဘၣ် ဒီပုၢ်ဝဲၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် လၢကစၢ်သးဘိယွၤဧၢ, ဘၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ကိးဂၤဒဲးလီၤ. လီၤဆီဒၣ်တၢ်ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ပဒီပုၢ်ဝဲၢ်လၢ ဘၣ်ကွၢ်ဆၢၣ်မဲာ်ဒီးခီၣ်လုၢ်ခိၣ်ဆါ ညါစီၤန့ၢ်သီမိၢ် တကးဒံးဘၣ် တံၤဖိကူဒီးတကးဒံးဘၣ် ညါန့ၢ်သါထူမိၢ် တကးဒံးဘၣ် ကစၢ်သးဘိဒီပုၢ်ဝဲၢ်လၢအိၣ်ဒီး တၢ်ပျိာ်ဆါ ယီၢ်ဒ့ဆါ ဒီးကစၢ်သးခီၣ်လုၢ်ခိၣ်ဆါသ့ၣ်တဖၣ်ခဲလၢာ် ဘါထုကဖၣ်လၢကစၢ်ကဟ့ၣ်အီၤတၢ်စိတၢ်ကမီၤ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပအိၣ်ဒီးကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤအကျါန့ၣ် ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လီၤ. ကစၢ်သးဘိယွၤပသးခု လၢကစၢ်ယွၤဆိၣ်ဂ့ၤဝဲသ့ၣ် ဘါသကိးတၢ်ဒီးပှၤအံၤမၤလဲၤတၢ်မၤ, နကဆိၣ်ဂ့ၤဝဲသ့ၣ် ကဆိၣ်ဂ့ၤဘၣ် KBC တၢ်ဆါဟံၣ်, ဆိၣ်ဂ့ၤဘၣ်သရံးဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ကိးဂၤဒဲး နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်အဂုၤအဂၤလၢဘူၣ်သကိးဘါသကိးတၢ်, နကဆိၣ်ဂ့ၤဝဲသ့ၣ်ကိးဂၤဒဲး တကးဒံးဘၣ်လၢ ကစၢ်သးဘိယွၤ ကစၢ်ဖိမုၣ်ခွါကျါအိၣ်ဒီးတၢ်အိၣ်ဖှိၣ်သရၣ်သ့ၣ်တဖၣ် လၢအိၣ်ဒီးဖိလၢလီၤပြံလီၤပြါသ့ၣ်တဖၣ် ဘၣ်ကၢၤက့ၤဒ်လဲၣ် ဟ့ၣ်အီၤတၢ်ကူၣ်သ့စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါတနီၤမၤတၢ်လၢ NGO တၢ်ဖံးတၢ်မၤ, တနီၤမၤလၢ company တၢ်ဖံးတၢ်မၤ, တနီၤမၤတၢ်လၢကစၢ်သးဘိယွၤတၢ်ကူၣ်လဲၤမၤကၤ ခူၣ်လၢာ်ခူၣ်ထူ, တနီၤလၢထံဆၢကီၢ်ဆၢ, တနီၤလၢထံဂၤကီၢ်ဂၤ, တနီၤကစၢ်သးဘိယွၤမၤတၢ်လၢစံၣ်အိၣ်ပှဲၤအိၣ်သ့ၣ်တဖၣ် ကူးဘၣ်က့ၤဘုဂ့ၤဂ့ၤဘၣ်ဘၣ်, ဒီးတနီၤမၤလၢဆီၣ်ကရၢၢ်တၢ်ဖံးတၢ်မၤ, ကစၢ်သးဘိဆိၣ်ဂ့ၤဘၣ်တနီၤမၤတၢ် လၢကစၢ်သးဘိယွၤဧၢ သဲးကျိးတူၢ်ရံၣ်ကျိး ဒီးတကးဒံးဘၣ် ဒွံကျိးသ့ၣ်တဖၣ်လၢမ့ၢ်ဆီၣ်ကရၢၢ်တၢ်ဖံးတၢ်မၤ ဆိၣ်ဂ့ၤဝဲသ့ၣ် ပအိၣ်ဒီးဖိလံၤအါဂၤလၢမၤတၢ်လၢသ့ၣ်ပှၢ်ကစီတၢ်ဖံးတၢ်မၤ, ကစၢ်ဧၢ ဘၣ်လဲၤတၢ်လၢသိလ့ၣ်တနီၤ ဘၣ်လဲၤတၢ် ဒီးကစၢ်သးဘိယွၤဒုးဖျဲးတၢ်တလံၤတလဲၣ် တကးဒံးဘၣ် ကစၢ်လဲၤကတုၤဂ့ၤဘၣ်ဖံးဘၣ်မၤဘၣ်တၢ်ဂ့ၤဘၣ်ဘၣ် ဒီးတကးဒံးဘၣ် ကအိၣ်ဒီး company သ့ၣ်တဖၣ်လၢသူၣ်အိၣ်သးအိၣ်ဒီး အဝဲသ့ၣ်ကမၤဘၣ်တၢ်ဂ့ၤဘၣ်ဘၣ် တုၤဆၢကတီၢ်ဘၣ်ခဲက့ၤဘၣ်ဒီး အဘူးအလဲသ့ၣ်တဖၣ် ပဆၢဂ့ၤ ဘါထုကဖၣ်ခးဆိတၢ်ထုကဖၣ်လၢကစၢ်ဖိမုၣ်ခွါလၢမၤသ့ၣ်ပှၢ်ကစီတၢ်ဖံးတၢ် ဒုးလၢတၢ်တလံၤတလဲၣ် တၢ်ဘၣ်ဒိဘၣ်ထံးကစီသ့ၣ်တဖၣ် အသိသုတလီၤတဂ့ၤအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်မၤစၢၤဘၣ်စ့ၢ်ကီးဒ် မၤထုကဖၣ်လီၤဆီဒၣ်တၢ် တနံၤညါအံၤကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး တနံၤညါအံၤကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ ဒူၣ်ဖိထၢဖိသ့ၣ်တဖၣ်လၢ ဒူၣ်ဖိထၢဖိတနီၤပူၤဒီးဖိလံၤသ့ၣ်တဖၣ်လၢ ဘၣ်တၢ်စၢဃာ်လၢသံၣ်ဧိၤဂၤဧိၤအိၣ်, ကစၢ်သးဘိယွၤဧၢ, မၤစၢၤလီၤပသးခီဖျိတၢ်ထုကဖၣ်လီၤ. ကစၢ်ဧၢ, နကမၤတၢ်မျးကယၤပှဲၤပှဲၤလၢအဝဲသ့ၣ်တဖၣ်အပူၤအလိၤဒၣ် အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ယွၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်တနီၤ games တၢ်စၢဃာ်လီၤ. ကစၢ်တနီၤဒ်ကစၢ်သးဘိယွၤဧၢ, အိၣ်စ့ၢ်ကီးဒီး တၢ်စၢဃာ်အကလုာ်ကလုာ်လၢတံၤသကိးသ့ၣ်တဖၣ်တဂ့ၤအဃိ တနီၤဘၣ်တုၤဝဲဒၣ်လၢတၢ်စၢဃာ်အလီၢ်, နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီးဖိဆံးသ့ၣ်တဖၣ်, ကစၢ်သးဘိယွၤဧၢ, နကဆိၣ်ဂ့ၤဝဲသ့ၣ်တဖၣ်တၢ်ဒိၣ်ထီၣ် လီၤဆီဒၣ်တၢ် ပဆၢဂ့ၤဘၣ်သရၣ်မုၣ်မူၡံယါ, ဆၢဂ့ၤဘၣ်သရၣ်မုၣ်ကဲနစ့, ဒီးတကးဒံးဘၣ် ကစၢ်မၤစၢၤစိ ပဆၢဂ့ၤဘၣ်စ့ၢ်ကီးဒံး ခုၣ်မုၣ်ဖီတကးဒံးဘၣ် ပဒီပုၢ်ဝဲၢ်မုၣ်လၢအမ့ၢ်ဖီထူ, ဒီးတကးဒံးဘၣ် လၢပကၠိကြၢးပူၤမ့ၢ်ဂ့ၤ ပဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ် ကျါမ့ၢ်မိၢ်လၢအိၣ်ဒီးဟုးသးသ့ၣ်တဖၣ်ခဲလၢာ် ကစၢ်ဧၢ, တုၤဆၢကတီၢ်ဘၣ်ကဆံးစၢ်ဘၣ်ဂ့ၤဂ့ၤကလဲာ် ပှဲၤပှဲၤဘါအိၣ်ဆူၣ်ချ့ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, တနံၤအံၤပစံးဘျုးနၤဒိၣ်မးလၢန့ၢ်ပှၤတၢ်ဆၢကတီၢ်တၢ်အခွဲးယာ်လၢပကအိၣ်ဘၣ်လၢကစၢ်ယွၤအမဲာ်ညါ, တကးဒံးဘၣ် ဘါထုကဖၣ်သကိးလၢတၢ်သးတဖျၢၣ်ဃီလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီးပှၤလၢဆှၢထီၣ်ဆှၢလီၤပှၤဘၣ်ဆူးဘၣ်ဆါသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. ယွၤပကစၢ်ဧၢ, ပကွၢ်ဒီးတၢ်သးကညီၤဆူနၤလၢပအိၣ်ဒီးပပုၢ်ဒ့မုၣ်နီၢ်ကပီၤဖိမုၣ်ဖိ, အဝဲဒၣ်အခးညီဖးဒိၣ်ဒီးပနၢ်ဟူလၢကဘၣ်ထဲးကွံာ်ဝဲဒၣ်အမဲလီၤအဃိ ဘါထုကဖၣ်လၢဖိမုၣ်အဂီၢ်စ့ၢ်ကီး, ကစၢ်ဧၢ, နကမၤဘျါက့ၤတၢ်ဆူးတၢ်ဆါတကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီးဖိဆံးတနီၤ လၢဘၣ်ကွဲးဘၣ်ကါအသးလၢကစၢ်သးဘိယွၤဧၢ, ပုၢ်ဒ့မုၣ်လ့ကယၤအူအဖိဆံးဖိလၢကွဲးကါသးဝံၤအဂ့ၤဘၣ်ဘၣ်လံ, တကးဒံးဘၣ်ပအိၣ်ထီၣ်ပုၢ်ဒ့ခွါအဲၣ်ဒိးဝါ အဖိဆံးဖိလၢအဝဲဒၣ် သွံၣ်ကျိၤဒီးအသးအတၢ်စံၣ်တဘၣ်လီၢ်ဘၣ်စးအဃိန့ၣ် ကဘၣ်ကွဲးသးတဘျီဘၣ်တဘျီ နကဆိၣ်ဂ့ၤမၤစၢၤဒီးမၤဘျါက့ၤစ့ၢ်ကီးန့ၣ်တက့ၢ်. အိၣ်ဒီးညါဟ့ၣ်သီအမိၢ်လၢအကီၢ်ယူၢ်ဘံၣ်ဒီးတၢ်ဆူးတၢ်ဆါလၢမၤတံာ်တာ်အီၤ ဘါထုကဖၣ်လၢကစၢ်ကမၤဘျါက့ၤ, တကးဒံးဘၣ်ကစၢ်ဧၢ, ပစံးဘျုးနၤဒိၣ်မးလၢတနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်တနံၤညါအံၤ ပအိၣ်ဒီးတနၣ်ရံၣ်ဆၢကတီၢ် ကဲမၤစိၤမ့ၢ်သးယါ ကစၢ်ဘါထုကဖၣ်တၢ်ခဲလၢာ်ခဲခီဖျိသးလၢနၤ ပဒီပုၢ်ဝဲၢ်လၢကဟဲလၢလုၢ်မံလၢ်သ့ၣ်တဖၣ် ဒီးကဟဲလၢတၢ်လီၢ်ယံၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် ဒုးတၢ်တြီမၤတံာ်တာ်အကလုာ်ကလုာ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိယွၤဧၢ, တနွံဘၣ်တနွံ တဟါညါအံၤစ့ၢ်ကီးပအိၣ်ဒီး Christian Home Week Cantata လၢကစၢ်တၢ်စံးထီၣ်ပတြၢၤကစၢ်ယွၤ ဒီးကစၢ်ဘါထုကဖၣ်ဆိဒီးအးလီၤဆိပှၤလၢကစံးထီၣ်ပတြၢၤ ဒ့တၢ်အူတၢ်ပီၢ်တၢ်ခဲလၢာ်ခဲဆ့ အဒိၣ်တဲာ်လၢယွၤအလၤကပီၤ ဒီးယွၤအပှၤဂီၢ်မုၢ်သ့ၣ်တဖၣ် ဒီးသရၣ်ဒိၣ်လၢကဟ့ၣ်ခီဟ့ၣ်နီၤတၢ်မ့ၢ်ဂ့ၤ, တကးဒံးဘၣ်ခဲမုၢ်ဆ့ၣ် ပအိၣ်စ့ၢ်ကီးခရံာ်ဖိဃီဖိနွံ ပအိၣ်ဒီး ဒိၣ်ပြဲတၢ်ဘူၣ်တၢ်ဘါတကးဒံးဘၣ် ဂီၤခီ တၢ်အုၣ်သးလၢသရၣ်စူၣ်ပရိတိၤမ့ၢ်ဂ့ၤ, မုၢ်ဆါခီ ပှၤဟ့ၣ်ခီဟ့ၣ်နီၤကစၢ်လၢတၢ်သရၣ်ဒိၣ်ကီၢ်နဲၣ်ရွဲၣ်မ့ၢ်ဂ့ၤ, ဒီးညါ Union ဖီမုၢ်ဒူၣ်ဖိထၢဖိသ့ၣ်တဖၣ် ကမၤသကိးတၢ်သ့ၣ်တဖၣ် ဘါထုကဖၣ်ဆိ အးလီၤဆိလၢကစၢ်ယွၤအစုပူၤလီၤ. ကစၢ်သးဝဲ နကတဲာ်ကတီၤတၢ်ဆိၣ်ဂ့ၤခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်ဒီးဖိလွံၢ်ဂၤ လၢဟဲလီၤတၢ်သလိ နကဆိၣ်ဂ့ၤဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့လီၤဆီ သရၣ် Cyrus ကစၢ်သးကအိၣ်ဆူၣ်အိၣ်ချ့ကပှဲၤဂံၢ်ပှဲၤဘါ, ဒီးနကဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့ ဒီးအဝဲစ့ၢ်ကီးကဘၣ်ကတီၤသးလၢတၢ်ကိးမံၤလီၤ. နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် လံာ်စီဆှံကၠိသ့ၣ်တဖၣ် ဆၢကတီၢ်ဘၣ်ဒီးကအိးထီၣ်က့ၤသးဂ့ၤဘၣ်ဘၣ် ဆိၣ်ဂ့ၤဘၣ်စ့ၢ်ကီးပှၤကညီဘျၢထံခဝ့ၡၢၣ်, ဒီး MBC MCC ခိၣ်နၢ်သ့ၣ်တဖၣ် တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤပှၤကလုာ်သ့ၣ်တဖၣ် ကမ့ၢ်ပှၤလၢပာ်ဒိၣ်ကစၢ်ယွၤလၢတၢ်ကိးမံၤဒဲးအီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးခရံာ်တၢ်အိၣ်ဖှိၣ်တဖုလၢကစၢ်ယွၤပာ်လီၤပှၤန့ၣ်လီၤ. ပသ့ၣ်ညါမ့ၢ်ဒၣ်ခရံာ်တၢ်အိၣ်ဖှိၣ်အဃိ ကစၢ်ဧၢ, ပှၤမၤသကိးတၢ်ကိးဂၤဒဲး မ့ၢ်ပှၤသ့ၣ်တဖၣ်လၢတၢ်မၤတဒ်သိး တၢ်လၢ်တဒ်သိးလၢပဝဲသ့ၣ်တဖၣ် လၢခရံာ်အပူၤပာ်ဖှိၣ်ဒီးမၤသကိး ကစၢ်သးတၢ်မူထီၣ်ဂဲၤထီၣ်ကမၤသး ဒီးအဒိၣ်ဒီးသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဂီၢ်မုၢ်ဂီၢ်ပၤကမၤန့ၢ်က့ၤဝဲဒၣ်တၢ်ထူၣ်ဖျဲး, ဒီးကစၢ်သးဘိယွၤဧၢ, နကစူးကါနကလုၢ်ကထါသ့ၣ်တဖၣ်လၢအဘၣ်တၢ်ဒီးဆီတလဲတၢ် ကသ့အီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤမၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ပိာ်မုၣ်ကရၢခိၣ်နၢ် ကျဲးစၢးကရၢခးတၢ်တကးဒံးဘၣ် ကစၢ်သးပအိၣ်စ့ၢ်ကီးဒီးတၢ်သးခုကစီၣ်အပျီသ့ၣ်တဖၣ်လီၤ. က့ၤဒံးဘၣ် ပာ်ကတီၤဃာ်ဒီးသရၣ်သမါမုၣ်သ့ၣ်တဖၣ်ဒၣ်လဲာ် ဘၣ်ဟဲက့ၤအိၣ်လၢတၢ်အူလီၤအဃိ နကဆိၣ်ဂ့ၤဘၣ်စ့ၢ်ကီးဒံး တၢ်သးခုကစီၣ်အပျီလၢအယံၤဟးမ့ၢ်တသ့ဘၣ်ဆၣ် အဘူးလၢတၢ်လၢကစၢ်ယွၤကတဲာ်ကတီၤန့ၣ် နကဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ်ပှၤဒီးမၤဘူၣ်မၤတီၤ လၢပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်အဂီၢ်လၢ တၢ်မၤဘူၣ်မ့ၢ်ဂ့ၤ လၢတၢ်ဆီၣ်ထွဲမ့ၢ်ဂ့ၤ ခရံာ်တၢ်အိၣ်ဖှိၣ်သ့ၣ်တဖၣ် နကဆိၣ်ဂ့ၤန့ၣ်တက့ၢ်. ပအိၣ်စ့ၢ်ကီးဒီးပှၤမၤသကိးတၢ်ကိးဂၤဒဲးလၢ တၢ်မၤသကိးတၢ်အံၤ ကစၢ်ဧၢ သုတဒွးလၢနၤတဆံးယၤတဆံးတမ့ၢ် ကမ့ၢ်ပှၤလၢဆီၣ်လီၤသးလၢကစၢ်အမဲာ်ညါဒီး သုတမ့ၢ်မူဒါဒီးတၢ်မၢဆူၣ်တဂ့ၤ, ကမ့ၢ်ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ ကမၤအဂ့ၤကတၢၢ်လၢယွၤအလၤကပီၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ခရံာ်တၢ်အိၣ်ဖှိၣ်တဖု ပှၤမၤသကိးတၢ်ကိးဂၤဒဲး မၤတံၤမၤသကိးကိးဂၤဒဲး တနီၤကစၢ်သးအိၣ်လၢဆံဆဲၣ်ပူ တနီၤလၢတၢ်သးဆိ တနီၤလၢလါလဲအဆိကတၢၢ်သ့ၣ်တဖၣ်ဒၣ်လဲာ် နကဆိၣ်ဂ့ၤန့ၣ်တက့ၢ်. ဒီးကစၢ်သးဘိယွၤဧၢ, ပအိၣ်စ့ၢ်ကီးလၢထံကီၢ်တဘ့ၣ်အပူၤဒုး တၢ်ဟူးတၢ်ဂဲၤအိၣ်အကလုာ်ကလုာ်မျိုးမျိုးလီၤ. ဟိးဘါထုကဖၣ် ပကမ့ၢ်တၢ်ကပီၤလၢတနံၤအံၤ ဒွဲၣ်ကပီၤထီၣ်က့ၤပထံကီၢ်တဘ့ၣ် ခီဖျိလၢတၢ်ထုကဖၣ်ဒီးတၢ်လၢပမၤသ့ ကစၢ်သးဘိယွၤဧၢ, ပကမ့ၢ်ပှၤသ့ၣ်တဖၣ်လၢစိာ်ကဖီထီၣ်က့ၤယွၤအမံၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, စံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. တနံၤညါအံၤ ယွၤအပှၤမုၣ်လၢအိၣ်လၢသရိာ်စိမိၤပူၤသ့ၣ်တဖၣ် ဒူၣ်ဖိထၢဖိ ဟံၣ်ဖိဃီဖိကိးဒူၣ်ဒဲး နကဆိၣ်ဂ့ၤအီၤ, တကးဒံးဘၣ် ဒီပုၢ်ဝဲၢ်လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးစ့ၢ်ကီး ဆိၣ်ဂ့ၤအီၤန့ၣ်တက့ၢ်. တၢ်ဃ့သကွံာ်ညါထီၣ်တၢ်လၢကစၢ်သးဘိယွၤအအိၣ်, ဒီးပတၢ်ကွၢ်ထီၣ်တၢ်သးကညီၤဆူကစၢ်အံၤ တဘၣ်ထံၣ်ပှၤဒ်ပတၢ်မ့ၢ်တၢ်တဂ့ၤ, တၢ်မနုၤမးတကြၢးဒီးပှၤဘၣ်, ထံၣ်ပှၤဒ်ကစၢ်အတၢ်မ့ၢ်တၢ်, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိဒီး တၢ်လၢတၢ်ပှဲၤလၢကစၢ်ကတဲာ်ကတီၤဒီး တနံၤအံၤဘါထုကဖၣ်သကိးဒီးပကစၢ်လၢအိၣ်လၢပၢ်စံထွဲအံၤန့ၣ်, တၢ်လၢအလိၣ်ဒီးကစၢ်ဖိမုၣ်ခွါတဂၤဘၣ်တဂၤ, တၢ်လၢအလိၣ်ဒီးဒူၣ်ဖိထၢဖိတဒူၣ်ဘၣ်တဒူၣ်, ဒိၣ်ကတၢၢ်ဟံၣ်ဖိဃီဖိပူၤ ခရံာ်ကပၢက့ၤတၢ်, ဒီးယွၤအပှၤမုၣ်သ့ၣ်တဖၣ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢလဲၤဘၣ်တၢ် ခီဖျိလၢကစၢ်တၢ်ပၢတၢ်ဆှၢဖီလာ် မၤနံၤမၤနၢၤတၢ်ခဲလၢာ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဃ့သကွံာ်ညါထီၣ်တၢ် တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတခါဘၣ်, ခီဖျိလၢကစၢ်အိၣ်ဒီးတၢ်အၢၣ်လီၤ လၢစံးပှၤသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ တနံၤအံၤပတၢ်ထိၣ်ကဆှၣ်လီၤပသးဒီးလုၢ်ထီၣ်တၢ်လုၢ်န့ၣ် ခီဖျိဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ပှၤကမၤအိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပဒိးမ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, ခီဖျိဒုးလၢဒုးပှဲၤပှၤလၢခရံာ်အံၤန့ၣ်, ပကအိၣ်လၢအပူၤ, ဒီးမၤနၢၤတၢ်, မၤတၢ်လီၤလး, ဒီးအဝဲကအိၣ်စ့ၢ်ကီးလၢပပူၤ, လၢကထုးစုနဲၣ်ကျဲပှၤလၢပကလဲၤတၢ်လၢကစၢ်အလၤကပီၤအဂီၢ်, ကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, လၢမ့ၢ်ဒၣ်အဲၣ်ဟ့ၣ်မၤနၢၤဝါ, ဃုာ်ဒီးပကိၣ်တၢ်ကူဖိခွါ လၢပှဲၤဒီး 2 နံၣ်, ဒီးတကးဒံးဘၣ်တကီဖီ, ဒီးတကးဒံးဘၣ်န့ၢ်တၢ်ဂ့ၤ, ဒီးပှၤလၢအအိၣ်ဖျဲၣ်ဝဲဒၣ်လၢလါတလါညါအံၤ ကိးဒံနီၢ်ဂၤဒဲး ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ဒီးယွၤအပှၤမုၣ်လၢစးထီၣ်မုၢ်တနံၤညါအံၤ, ဒီးထိၣ်ကဆှၣ်လီၤသးလၢကစၢ်အမဲာ်ညါ, ဒီးပဝဲတနီၤလၢကစၢ်ယွၤလဲၤတ့ၢ်တၢ်ဒီးဒီတနံၤ ချုးန့ၢ်ဟါဆၢကတီၢ်, လၢအဝဲသ့ၣ်ခံန့ၣ်တၢ်ဂံၢ်တၢ်ဘါ, ဃုာ်ဒီးယွၤအပှၤမုၣ်လၢဘူၣ်သကိးဘါသကိးတၢ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ဒီးပဒီပုၢ်ဝဲၢ်လၢအိၣ်ဒီးတၢ်လဲၤတၢ်က့ၤဒီး appointment ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤ တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဒံနီၢ်ဂၤဒဲးထူထူ